ဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဒဲးနီၤ, ပဟဲတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ. လီၤမၢ်တဘျုးသီညါဒီပုၢ်ဒီဝဲၢ်သ့ၣ်နီၤ, ဒ်ယတဲတ့ၢ်သုအသိးလီၤနီၤ. ခဲဒုးတၢ်လၢပျၢၤလီၤတဘၣ်ဂီၢ်ဒံးဘၣ်, ဘၣ်မနုၤဃိလဲၣ်န့ၣ်နီၤ, တၢ်အိၣ်သးတဘၣ်လိၣ်ဘၣ်စးတဝၢ်ဘၣ်နီၤ. အဃိန့ၣ်ဒုးဒီး ဆိကမိၣ်သးဒုးတယံာ်လၢၤဘၣ်ဒုး တၢ်အိၣ်သးတၢ်အိၣ်လီၢ်အိၣ်လီၢ်ဆီဒုးကဘၣ်ဂီၢ်ကဒါက့ၤလီၤနီၤ. ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တနံၤညါန့ၣ် တၢ်တဲလၢအသီတယုၢ်နီၤ. တၢ်တဲတယုၢ်န့ၣ် ဘၣ်ဃးဝဲဒၣ်လၢ ပှၤလၢအအိၣ်ဖျဲၣ်လီၤန့ၢ်ပၢ်ဃုာ်ဒီး မဲတဘ့ၣ်လၢအလီၤဆီနီၤ. အဃိန့ၣ်ဒုး ပှၤတဂၤအံၤအဂ့ၢ်အကျိၤကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢပှၤတဂၤအံၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢတၢ်လီၢ်သဝီတဖျၢၣ်အပူၤန့ၣ် တဲဝဲဒၣ် ပှၤဖိသၣ်အိၣ်တဂၤနီၤဖဲန့ၣ်, ပှၤဖိသၣ်တဂၤန့ၣ်နီၤ, အမိၢ်အပၢ်န့ၣ် ယုၢ်န့ၢ်ဝဲဒၣ်မံၤလၢမဲစ့, မဲစ့, မဲစ့နီၤ, ပှၤတနီၤနီၤကိးလၢမဲစ့, တနီၤနီၤကိးလၢမဲစ့နီၤ. ဒီးတၢ်လၢမဲစ့မဲစ့တဂၤန့ၣ် အအိၣ်ဖျဲၣ်လီၤန့ၣ်လီၤဆီ တဲဝဲဒၣ်, အိၣ်ဖျဲၣ်လီၤန့ၣ်နီၤ, တၢ်လၢပှၤဖိဒံဖိသၣ်န့ၣ် အအိၣ်ဖျဲၣ်လီၤန့ၣ်နီၤ, အမဲန့ၣ် တအိၣ်ဖျဲၣ်လီၤန့ၢ်ဃုာ်ကြီကြီဘၣ်နီၤ. လၢအိၣ်ဖျဲၣ်လီၤဒၣ်လဲာ်န့ၣ် အိၣ်ဖျဲၣ်လီၤန့ၣ်နီၤ, အမဲပၢ်ဃုာ်န့ၣ် တအိၣ်ကြီကြီ တအိၣ်နတထံၣ်ဘူးဘၣ်ဘၣ်နီၤ. ဘၣ်ဆၣ် တဲဝဲဒၣ်တၢ်ဖိသၣ်တဂၤနီၤ, တၢ်ဖိသၣ်တဂၤန့ၣ်နီၤ, အဝဲအိၣ်ဖျဲၣ်လီၤန့ၣ် အမဲန့ၣ်အိၣ်ဝဲဒၣ်တဘ့ၣ်နီၤ တဲဝဲဒၣ်, အိၣ်ဖျဲၣ်လီၤန့ၣ် အမဲန့ၣ် အမဲထီၣ်ဒၣ်လဲာ်လီၤတဘ့ၣ်န့ၣ် တဲဝဲဒၣ်, အမဲတဘ့ၣ်န့ၣ် ကပီၤညါကျံၤကျိကျံၤကျိနီၤ. ဒီးဖဲန့ၣ်ဆၢကတီၢ်န့ၣ် အပၢ်န့ၣ် ယုၢ်န့ၢ်ဝဲဒၣ်မံၤလၢမဲစ့န့ၣ်လီၤနီၤ. တၢ်လၢမဲစ့တဂၤအံၤန့ၣ် အအိၣ်ဖျဲၣ်လီၤန့ၣ်နီၤ, အသရၣ်ဘၣ်ဃးလၢ ဖုဧိၤစွဲဧါ ဖံဧိၤစွဲဧါ ဘၣ်ဃးလၢပှၤဖိဒံဖိသၣ်အိၣ်ဖျဲၣ်လီၤ ပှၤကွၢ်န့ၢ်ပှၤဟုးပှၤသးသ့ၣ်တဖၣ်န့ၣ်နီၤ, ဖုသးပှၢ်ဖံသးပှၢ်တရၢၢ်န့ၣ်န့ၣ် တဲဝဲဒၣ် ပှၢ်အဝဲသ့ၣ်တဖၣ်န့ၣ် ပိၢ်သကိးတဲသကိးတၢ်ပှီၤပှီၤနီၤ တဲဝဲဒၣ်နီၤ, ပှၤဖိသၣ်ဒ်သိးကအံၤန့ၣ် ပတထံၣ်ဘၣ်ကြီကြီဘၣ်. အဃိန့ၣ်န့ၣ် တၢ်ဖိသၣ်တဂၤန့ၣ် ပကခိးကွၢ်ကွၢ်နီၤ, တုၤမ့ၢ်လၢဒိၣ်ထီၣ်ဒုးကမၤသးဒ်လဲၣ်နီၤ. မ့ၢ်တၢ်တဲဝဲဒၣ်ဖဲန့ၣ်န့ၣ် ဘၣ်ဃးဝဲဒၣ်လၢ မဲစ့အမိၢ်အပၢ်န့ၣ်နီၤ, အဝဲသ့ၣ်တဖၣ်န့ၣ်ဒုး တမ့ၢ်ဒၣ်ပှၤထူးပှၤတီၤ ပှၤအိၣ်ဒီးကျိၣ်အိၣ်ဒီးစ့ဘၣ်နီၤ, မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ်လီၤ. ဒီးတၢ်လၢမဲစ့တဂၤန့ၣ်နီၤ, အဝဲဒၣ်န့ၣ် တုၤမ့ၢ်လၢအအိၣ်ဖျဲၣ်လီၤဒိၣ်ထီၣ်ဝဲဒၣ် မ့ၢ်ဘၣ်တဲ 2 နံၣ် 3 နံၣ် 4 နံၣ်ယါန့ၣ်ဘျီန့ၣ်နီၤ, အမဲတဘ့ၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, တဖုၣ်လီၤဘၣ် ဒီးတထီထီၣ်ဘၣ် တဲဝဲအိၣ်ကန့ၣ်လီၢ်လီၢ်လီၤ. ဘၣ်ဆၣ်တုၤမ့ၢ်လၢအအိၣ်ဝဲဒၣ် 5 နံၣ်ဘျီန့ၣ်နီၤ, အမဲလၢအဂုၤအဂၤသ့ၣ်တဖၣ်န့ၣ် ဒုးမ့ၢ်ဘၣ်တဲတၢ်လၢပှၤဖိသၣ်န့ၣ် 4 နံၣ် 5 နံၣ်ဖဲန့ၣ်န့ၣ် 5 နံၣ် 6 နံၣ်ဖဲန့ၣ် အရဲၣ်န့ၣ် မဲပီၤ မဲပီၤအံၤနီၤ. ဒီးတၢ်တဲဝဲဒၣ်လၢမဲစ့တဂၤန့ၣ် အမဲလၢအဂုၤအဂၤရဲၣ်န့ၣ် ပီၤလၢာ်နီၤ ပီၤနီၤ. ဘၣ်ဆၣ်တဲဝဲ မ့မ့ၢ်လၢအမဲလၢ အမဲအိၣ်တဘ့ၣ်လၢ စ့တဘ့ၣ်န့ၣ်နီၤ, ပှၤတပီၤနီတဘျီဘၣ်. စးထီၣ်ဖဲန့ၣ်ဘျီန့ၣ် တၢ်လၢမဲစ့န့ၣ်န့ၣ် အဝဲန့ၣ်တမျိုးတဲဝဲဒၣ်, မ့ၢ်ဘၣ်ဃးလၢတၢ်စံးတၢ်ကတိၤမ့ၢ်တဲဒၣ်န့ၣ်နီၤ, ပှၤ ဖျဲးဒိၣ်မးယ့ၢ်လီၤနီၤ. မ့ၢ်စံးတၢ်ကတိၤတၢ်န့ၣ်တဲဒၣ်န့ၣ်နီၤ, ပှၤအါတက့ၢ်လၢပှၤအါဒံအါဂၤန့ၣ်နီၤ ကနၣ်မုာ်ဒီး ပှၤကနၣ်ဝဲဒၣ်ဒ်သိး ဘၣ်သူၣ်ဘၣ်သးဘၣ်လၢပှၤနၢ်န့ၣ်လီၤ. ဒီးဘၣ်တနံၤ တဲဝဲဒၣ်မဲစ့န့ၣ်နီၤ, အမိၢ်အပၢ်န့ၣ်ဒ်သိး မ့ၢ်လီၤဝဲဒၣ်လၢပှၤမၤအီၣ်မုၢ်မၤအီၣ်ဝဲၤအဃိန့ၣ်န့ၣ် အမိၢ်အပၢ်န့ၣ်တဲအီၤနီၤ, ဖိခွါဧၢ, နဲဒၣ်န့ၣ်ဒုးမ့ၢ်ဘၣ်တဲန့ၣ် နဒိၣ်ထီၣ်ကီကယီကယီလံနီၤ. ဖဲန့ၣ်ဆၢကတီၢ်န့ၣ် မဲစ့န့ၣ်ကအိၣ်ဝဲဒၣ် 12 နံၣ် 13 နံၣ်အရွဲၣ်လံနီၤ. ဖဲလီၤန့ၣ် အမိၢ်အပၢ်တဲအီၤ ဖိခွါဧၢ, နဲဒၣ်နဒိၣ်ထီၣ်ကီကယီကယီလံအဃိန့ၣ်ဒီး မၤစၢၤကီနမိၢ်နပၢ်တၢ်နီၤ. အဝဲဒၣ်န့ၣ်ဒုးဒ်အမ့ၢ်ဖိတဂၤအသိးန့ၣ် မၤစၢၤအမိၢ်တၢ် အမိၢ်အပၢ်တၢ်ဒ်သိးလၢ လဲၤလၢခုးလၢသံၣ်ဧါ ကျီနီၣ်ဧါမတၤဒုးနီၤ မၤစၢၤအမိၢ်အပၢ်တၢ်ကယီကယီန့ၣ်နီၤ. အဝဲနာ်က့န့ၣ် မ့ၢ်ဖိတဂၤလၢနၢ်လိၤလီၤတဲဝဲ. ဒီးဘၣ်တနံၤန့ၣ် တဲဝဲဒၣ်တၢ်လၢမဲစ့တဂၤန့ၣ်နီၤ, အဝဲဒၣ်န့ၣ်လဲၤပိာ်ဝဲဒၣ်ပၢ်ခံလၢ ဃုာ်မုၢ်သံၣ်ကျါလၢဃုာ်မုၢ်သံၣ်ပူၤန့ၣ် တဲဝဲဒၣ်. လဲၤဘျီန့ၣ် ဒီးဖိပၢ်ခံဂၤန့ၣ်ကျီနီၣ်နီၤ, မ့ၢ်ဘၣ်တဲကျီန့ၢ်ဘုအနီၣ်န့ၣ်နီၤ မူခိၣ်စူၤအ့ၣ်အ့ၣ် မူခိၣ်စူၤတၢ်ဒုး တဲဝဲဒၣ်မူခိၣ်စူၤဖးဒိၣ်နီၤ. နကွၢ်လၢတၢ်ခိၣ်တၢ်ဃၢၤန့ၣ် ပှၢ်တၢ်အၢတၢ်ခံးတၢ်ကသွံလီၤညါခံးဆွ့နီၤ. ဖဲန့ၣ်ဘျီန့ၣ် တၢ်လၢမဲာ်ဆှးအပၢ်တဂၤန့ၣ် တဲဝဲဒၣ် ဖိခွါဧၢနီၤ, ပၢ်ကလဲၤကွၢ်ကွၢ် ဘၣ်ဃးလၢပၢ်ဆဲဝဲဒၣ်ထုသ့ၣ်တဖၣ်န့ၣ်နီၤ, ပၢ်ကလဲၤကွၢ်နီၤ, မ့ၢ်ကဘၣ်ကီးတၢ်တမံၤမံၤဧါနီၤ, အဃိန့ၣ်န့ၣ် အိၣ်တ့ၢ်လၢဟံၣ်ပူၤ ပၢ်တဲ, တၢ်စူၤတၢ်အုၣ်ဒိၣ်မး. ဒီးဖဲန့ၣ်ဘျီန့ၣ်နီၤ, မဲာ်ဆှးန့ၣ်ကွၢ်လီၤအပၢ်မဲာ်တဲ ပၢ်ဧၢနီၤ, ယအိၣ်တ့ၢ်လၢဒဲတဂၤဒီး ယအိၣ်တ့ၢ်တဘူၣ်ဘၣ်, ဘၣ်မနုၤဃိလဲၣ်န့ၣ်နီၤ, ပှၤ ယပျံၤတၢ်ကယီကယီနီၤ, တနံၤညါဒီးမိၢ်နာ်က့တဟဲတၢ်မၤဘၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဒီဖိပၢ်ခံဂၤန့ၣ် တဲလိာ်သးတၢ်နံၣ်နူနံၣ်နူနီၤ. ဖဲန့ၣ်ဘျီန့ၣ် အပၢ်ဒွးနၢ် ပှၤတၢ်တနံၤညါဒီးတၢ်စူၤတၢ်အုၣ်ဧၢ, ယဖိခွါတဂၤဒီးမ့ၢ်လဲၤဒီးကဘၣ်ကၠီၣ်ဘၣ်သ့နၤ, အဃိန့ၣ်ဒုဒီး ကအိၣ်တ့ၢ်ဒၣ်ဝဲလၢဒဲပူၤနၤ. ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢမဲာ်ဆှးအပၢ်န့ၣ်န့ၣ် တဲအဖိခွါန့ၣ် ဖိခွါဧၢ, တမံၤတမံၤဟီန့ၣ်နီၤ, နအိၣ်တ့ၢ်လၢဒဲန့ၣ် ဖီထီၣ်ဃါမ့ၢ်နီၤ, ဖီထီၣ်ဃါန့ၢ်ပၢ်မ့ၢ်, ပၢ်ကလဲၤကွၢ်ထုဒီး မ့ၢ်ဘၣ်လၢတၢ်ဒုးအီၣ်ဒုးအီန့ၣ်နီၤ, ပကန့ၢ်ဘၣ်ဝဲဒၣ်ဘၣ်ဃးလၢ တၢ်အီၣ်တၢ်အီ, ယုၢ်ဖိလံၣ်ဖိဃဲဖိ ခီဖိမတၤဖိနီၤ, ကဘၣ်တၢ်တမံၤမံၤအသိးနီၤ. ဖဲန့ၣ်ဘျီဒု မဲာ်ဆှးအပၢ်န့ၣ်လဲၤလီၤ တဲဝဲဒၣ်, လဲၤလၢစးထီၣ်လၢအဃုာ်ခံန့ၣ်နီၤ, တဲဝဲ အဃုာ်တလီၢ်န့ၣ်ဖးလဲၢ်ညါနီၤ, လၢကစၢၢ်ဒီခိၣ်တုၤလီၤလၢ မ့ၢ်ဘၣ်တဲတၢ်လူၢ်တၢ်တြီၤပူၤန့ၣ် ဆဲးဝဲဒၣ်ထုန့ၣ် ထုဒီဂ့ၢ်ထုဖးထီ, ထုဖးညါန့ၣ်နီၤ ကွၢ်ညါအိၣ်ဒီရိဖးထီနီၤ. ဖဲန့ၣ်ဘျီမ့ၢ်ဘၣ်တဲလၢမဲာ်ဆှးအပၢ်န့ၣ် လဲၤကွၢ်ထုန့ၣ်နီၤ, လဲၤကွၢ်ဒုပှၤ လဲၤကွၢ်ကွၢ်ကွၢ်ထုန့ၣ်နီၤ, ပှၤမ့ၢ်ဘၣ်တဲန့ၣ် လဲၤထီၣ်ညါကစၢၢ်ဖိတဘိန့ၣ် ထီၣ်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 ကွၢ်ဝဲဒၣ်တတီၤနၤဧၢ, တဲဝဲဒၣ် ထုဝံၣ်ဆှါနီၤ. ထုဝံၣ်ဆှါဘျီန့ၣ် လဲၤကွၢ်နၤ အဲၣ်ဒီးယုၢ်တဒုဒုန့ၣ် ကဘၣ်တဘျုးသီလံဧါဒီး ယုၢ်ဖိတဒု အီၣ်တသ့အီၣ်တဘၣ်လၢၤဘၣ် ယုၢ်တဒုအံၤဒု. ဘျီန့ၣ် အဝဲဆဲးထီၣ်က့ၤအထုနီၤ, ဆဲးထီၣ်က့ၤအထုကယီကယီ တၢ်သီၣ်ဖြးထုးလၢတၢ်ဖီခိၣ်န့ၣ်, တၢ်သီၣ်ဖြးထုး. ဖဲဘျီန့ၣ်နီၤ မဲာ်ဆှးအပၢ်န့ၣ်ဒု လဲၤထီၣ်ကယီကယီဒွးဝဲပှၢ်ထုသီၣ်တခါဒု ထုဝံၣ်ဆှါသီၣ်တခါဒု တယံာ်ဒံးဘၣ်နၤ. အဃိန့ၣ်ဒီး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ မဲာ်ဆှးအပၢ်န့ၣ်လဲၤထီၣ်လီၤ, လဲၤထီၣ်ကွၢ်ကယီကယီ လဲၤထီၣ်လဲၤထီၣ်ဘျီန့ၣ်နီၤ, တဲဝဲဒၣ်ထံၣ်ပသ့လၢခီတဒုဒုတပြဲဘၣ်နီၤ. ခီတဒုဒုတပြဲဘၣ်, ဒီးဖဲန့ၣ်န့ၣ်နီၤ ဘၣ်သံသီသီၣ်လီၤ, ဘၣ်ဝဲဒၣ်ဒီးထုန့ၣ်သံသီသီၣ်လီၤဖဲန့ၣ်ဆၢကတီၢ်န့ၣ်. ဒီးတစိၢ်ဖိန့ၣ် တဲဝဲဒၣ်လၢတၢ်ကပၤန့ၣ် တၢ်သီၣ်ဖြး ဖြး ဖြး, ဝ့ၢ်တၢ်သီၣ်ဖြးဖြးလီၤကးလၢပှၤပဲာ်တၢ်သီၣ်လဲၣ်နၤ. ဖဲလီၤန့ၣ် မဲာ်ဆှးအပၢ်န့ၣ်ဒု ကနၣ်ဃဲဃဲနၤ တၢ်သီၣ်ဖြးဖြးဖြးခါဒု သီၣ်ဘူးထီၣ်လံ. သီၣ်ဘူးထီၣ်ဒီးဘျီန့ၣ် အဝဲန့ၣ်နီၤ ဒွးမ့ၢ်မတၤလဲၣ် မတၤဟဲတခါလဲၣ်နီၤ. မဲာ်ဆှးအပၢ်န့ၣ် ဆၢထၢၣ်အိၣ်ဃာ်လၢတၢ်ကပၤ, ပလဲၤသးလၢတၢ်ကပၤဃဲကနၤနီၤ. ဖဲဘျီန့ၣ် တဲဝဲဒၣ် မဲာ်ဆှးအပၢ်န့ၣ် ပလဲၤသးလၢတၢ်ကပၤလီၤ ပာ်လီၤဝဲဒၣ်ထု, ဒီးခီတဒုဖဲဒၣ်ဖဲအဘၣ်ဒီးထုန့ၣ်နီၤ ဖဲတၢ်ကပၤဖဲန့ၣ် မဲာ်ဆှးအပၢ်န့ၣ်အိၣ်လၢတၢ်ကပၤန့ၣ် မူခိၣ်စူၤအ့ၣ်အ့ၣ်လီၤဝဲဒၣ်ဒီး တၢ်ဝဲန့ၣ်ဒုး, မူခိၣ်စူၤဒုး နမ့ၢ်မူခိၣ်စူၤဖိစူၤကဲဘၣ်တဲဝဲဒၣ်, မူခိၣ်စူၤတၢ်ကသွံလီၤတၢ်ခံး တၢ်အၢၣ်အ့ၣ်အၢခံဆွံနီၤ ဒ်သိးနမိၢ်လၢပှၢ်ယီၤပူၤဒုး နအဲၣ်ဒိးနပျံၤဘၣ်ညီသးတၢ်ကယီကယီနီၤ မ့မ့ၢ်ပှၤလၢပျံၤတၢ်သ့န့ၣ်နီၤ. မဲာ်ဆှးအပၢ်န့ၣ် ကွၢ်စူၣ်တၢ်ဃဲဃဲ တၢ်သီၣ်ဖြးဖြးလီၤန့ၣ်, ပှၢ်နၤ, ထံၣ်ဝဲဒၣ်လၢထိးတံၢ်တဒုနၤတဲဝဲ ထိးတံၢ်တဒုဒုးတပြဲထိးတံၢ်ဘၣ် တဲဝဲဒၣ်. လၢထိးတံၢ်တဒုန့ၣ်အခိၣ်န့ၣ် ပှၤဒိးဝဲတဂၤ, ပှၤဒိးထိးတံၢ်တဒုန့ၣ်တဂၤန့ၣ်နီၤ, ပှၢ်တဲဝဲဒၣ် ခိၣ်သၣ်ဃံန့ၣ် မဲာ်သၣ်ချံအိၣ်တဖျၢၣ်လီၤတဲဝဲ. အမဲာ်သၣ်ချံအိၣ်တဖျၢၣ်တီတီ အခိၣ်တိသၣ်န့ၣ်, ပှၢ်ဖဲလီၤန့ၣ် မဲာ်ဆှးအပၢ်န့ၣ်ဒုးကွၢ်ထိးတံၢ်တဒုဒုန့ၣ် အမဲာ်ဖးညါန့ၣ်နီၤ အိၣ်ညါတကပၤန့ၣ် ဘၣ်ညီတခွဲးဒဲးန့ၣ်, အမဲာ်တကပၤန့ၣ်နီၤ ကဘၣ်တထါခံထါညါနီၤ. ထိးတံၢ်တဒုဒု နမ့ၢ်ထိးတံၢ်ဖိထိးတံၢ်ကဲဘၣ် ထိးတံၢ်ဖးဒိၣ်လၢ ထိးမံၤဖးတံၢ်လၢ မ့ၢ်ဘၣ်တဲ ဖးတံၢ်ဂီၤငါတဒုနီၤ. ပှၢ်ဖဲန့ၣ်ဘျီန့ၣ် မဲာ်ဆှးအပၢ်န့ၣ် ကွၢ်စူၣ်ဝဲဒၣ်အဟုဒီး ပှၤဂၤတဂၤဒီး မဲာ်သၣ်ချံအိၣ်လၢအခိၣ်တိသၣ်ဒီးတိဒီးဘျီဒုး မၤဒီးကၢ်လီၤနၤ. ဖဲန့ၣ်ဘျီန့ၣ်နီၤ ကွၢ်စူၣ်ဝဲဒၣ်ကယီကယီနီၤ. ဖဲန့ၣ်န့ၣ် တဲဝဲဒၣ် ပှၤတဂၤဃီလၢအဟဲဒိးဝဲဒၣ်ထိးတံၢ်တဂၤန့ၣ်နီၤ, လဲၤဖီၣ်ထီၣ်ဝဲဒၣ် ခီတဒုလၢ အဘၣ်ဝဲဒၣ်ဒီးထုတဒုန့ၣ်, လဲၤထုးထီၣ်ဝဲဒၣ်ခီတဒုန့ၣ်ဃဲဘျီန့ၣ်, တခွ့ထီၣ်ဝဲဒၣ်လၢ ထိးမံၤဖးတံၢ်တဒုန့ၣ်အခိၣ်ဘျီန့ၣ်နီၤ, တပျုာ်ထီၣ်အစုဒ့ထဲထဲထဲလီၤဒီး တဲဝဲဒၣ်ထိးတံၢ်ဖးဒိၣ်တဒုန့ၣ် ဖျိးလီၤမၢ်ပ့ၤလီၤနီၤ. ပှၢ်ဖဲန့ၣ်ဘျီဒုန့ၣ် မဲာ်ဆှးအပၢ်ဒုးဖုးဘၣ်သးလီၤ တဲဝဲဒၣ်. ပှၢ်ထံၣ်ဝဲဒၣ်တၢ်တဂၤန့ၣ်ဝံၤန့ၣ်နီၤ အဝဲဖုးဘၣ်သးဒ်လဲၣ်နီၤ ပျံၤတီၢ်ဝဲဒၣ်လီၤ. အဝဲန့ၣ်ကလဲၤကွၢ်ထုလၢတၢ်ဖီခိၣ်န့ၣ်နီၤ, ဆိကမိၣ်ဝဲဒုးပှၢ်တမ့ၢ်ဘၣ်, ထုတထုဝဲဒီးလီၤတၢၢ်လီၤတီၢ်ခဲအံၤဒီး, ပှၤဟဲဟံးအီၣ်တၢ်တဂၤနၤ, ပှၤတဂၤဒုး မ့ၢ်မတၤကစူၤမတၤကစၢ်အံၤလဲၣ်, တၢ်အံၤဒုးမ့ၢ်ထံကစူၤထံကစၢ် ကီၢ်ကစၢ်အံၤဟီတၢ်အံၤ, အလါ မ့ၢ်က့အပၢ်ဒွးဒ်လဲၣ်ဒ်လဲၣ်ဒုးကလဲၤထီၣ်တဘျီနီၤ, ကလဲၤထီၣ်ကွၢ်တၢ်ထုလၢအကတုၤလၢအကတၢၢ်လီၤ, ကလဲၤထီၣ်တုၤလၢဃုာ်ခိၣ်လီၤနၤ, ဘၣ်မနုၤဃိလဲၣ် ယဖိခွါလၢဟံၣ်န့ၣ်ဒုးဖီထီၣ်ဃါမ့ၤလံနီၤ, တနံၤညါဒုးတၢ်သူတၢ်ဘီၣ်တအိၣ်ဘၣ်, အဃိန့ၣ်ဒုးဒ်လဲၣ်ဒ်လဲၣ်ကလဲၤထီၣ်လီၤနီၤ. ဖဲန့ၣ်ဘျီန့ၣ် တဲဝဲဒၣ်မဲာ်က့အပၢ်န့ၣ်ဒုး, တုၤမ့ၢ်လၢထံၣ်ထီၣ်ဝဲဒၣ်ပှၤမဲာ်သၣ်ချံလၢပှၤခိၣ်တိသၣ်အံၤန့ၣ် တတိၢ်တဂၤဘျီန့ၣ်နီၤ, အဝဲပျံၤတၢ်လီၤနၤ, လဲၤထီၣ်န့ၣ်နီၤ တမ့ၢ်ဟးကယီကယီလၢၤဘၣ် ထီၣ်ညါဖျိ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 လဲၤထီၣ်န့ၣ်နီၤ, လဲၤကွၢ်ဝဲဒၣ်ထုန့ၣ်, ထီၣ်တုၤလၢဃုာ်ခိၣ်ဘျီ လဲၤထီၣ်တုၤလၢအကတၢၢ်တတီၤန့ၣ် တဲဝဲဒၣ်, အထုဝံၣ်လီၤတထုလီၤ တဲဝဲဒၣ်ဖဲန့ၣ် အထုဝံၣ်လီၤတထုန့ၣ်ဒုး ဘၣ်ဝဲဒၣ်လၢသူခီၣ်ဒ့တဒုနၤဧၢ, သူခီၣ်ဒ့ သူခီၣ်ဒ့, ပှၢ်ဖဲန့ၣ်ဘျီန့ၣ် အဝဲန့ၣ်ကွၢ်တၢ်တဒုဒုး ပှၢ်ဘၣ်သီဒံးက့လီၤနီၤ အဃိန့ၣ်, ဖဲန့ၣ်ဘျီန့ၣ်နီၤ, မဲာ်က့အပၢ်န့ၣ် ဟံးထီၣ်ဝဲဒၣ်သူခီၣ်ဒ့တဒုန့ၣ် ဆွံနုာ်ဝဲဒၣ်လၢအကုၢ်ပူၤလီၤ ဟဲက့ၤလီၤနီၤ, ဟဲက့ၤ ဟဲက့ၤ တၢ်အၢတၢ်ခံးရၤမးနၤ တၢ်နံၤညါဒုး, ဟဲက့ၤ ဟဲက့ၤတုၤလၢအဒဲခီၣ်ထံးဘျီန့ၣ် ကိး ဟဲက့ၤကိးဖိခွါန့ၣ် ဖိခွါနီၤ, နဖီဃာ်မ့ၤဖီဃာ်ထံဘၣ်ဂီၢ်လံဧါနၤ အဖိခွါန့ၣ်ဒုးနီၤ ဖဲန့ၣ်ဆၢကတီၢ်ဒုးပှၢ် အဝဲဒၣ်န့ၣ်နီၤ, ဖီမ့ၤဖီထံဃၣ်လီၤမ့ၤလံနီၤ, ပှၢ်တုၤမ့ၢ်လၢအပၢ်ဟဲက့ၤကၠီသူခီၣ်ဒ့တဒုလီၤန့ၣ် အဝဲန့ၣ်ဃိလီၤ တဲတၢ်တဲမဲာ်က့န့ၣ်နီၤ ခုလီၤပှၤန့ၣ်, ဃိဝဲဒၣ်သူခီၣ်ဒ့ တၢ်ဖိညီသူခီၣ်ဒ့တဒုန့ၣ် ဃိဝဲဃဲဃဲဘီရဲၣ်ကနၤန့ၣ် တဲဝဲဒၣ် ဘျီန့ၣ် ဒီးဖိပၢ်ခံဂၤန့ၣ် ဖီမ့ၤဖီထံဘျီန့ၣ် အီၣ်တကိးအီတကိးလီၤ မံတ့ၢ်ဝဲဒၣ်ဖဲအဒဲန့ၣ်လီၤနီၤ. တုၤမ့ၢ်လၢမံတ့ၢ်လၢအဒဲဘျီန့ၣ် တဲဝဲဒၣ်မုၢ်နၤခီလံဧါ, မုၢ်နၤခီလံဧါန့ၣ်နီၤ, ပှၤဒဲတဖျၢၣ်ဒီးလီၤဂာ်ညါလၢတၢ်ဟဲတရူးဝဲန့ၣ် တဲဝဲဒၣ် လီၤဂာ်ညါလၢဒဲန့ၣ်နီၤ တၢ်ဟဲတရူးညါန့ၣ် တဲဝဲဒၣ်နပၢ်ဝဲဒၣ်ဒ်သိးတဘံၣ်လီခီတၢ်ကပီၤတၢ်ကပၤန့ၣ် တဲဝဲဒၣ်ကျိးဧါမ့ၢ်လီၤတဲာ်လၢ လီၤတဲာ်သီၣ်ညီ ကျိကျိကျါကျါ ကျိကျိကျါကျါ တၢ်ကပီၤတၢ်ကပၤန့ၣ်, ဒီးအဝဲသ့ၣ်တဖၣ်န့ၣ် အဒၢးခိၣ်န့ၣ်နီၤ, တ့ဝဲဒၣ်န့ၣ်ဒီး ဒုးဝဲဒၣ်အခိၣ်လၢကျိးနီၤ, မၤဝဲဒၣ်အခိၣ်လီၤလၢဝၣ်ကလုၢ်န့ၣ်, ကိးလီၤဝဲတခီတခီဒီး ဒုးထီၣ်ဝဲဒၣ်အခိၣ်လၢကျိးဝဲန့ၣ်လီၤနီၤ. ဖဲမ့ၢ်လီၤန့ၣ်ဒီး မ့ၢ်ဘၣ်တဲန့ၣ်ဒုး ပှၤနီၤ, တၢ်တနၤညါန့ၣ် တၢ်ဟဲတရူးတၢ်တပှၢ်တၢၢ်န့ၣ် ဒီဖိပၢ်ခံဂၤန့ၣ် မံတန့ၢ်နီတဂၤလၢၤဘၣ်. ဖဲမ့ၢ်လီၤန့ၣ် မဲာ်က့န့ၣ် ကွၢ်ထီၣ်ပၢ်မဲာ်တဲပၢ်, နကွၢ်ကၠူၣ်လၢတၢ်ခါလၢတဘူၣ်ယၤနီၤ, မ့ၢ်တၢ်ဟဲတရူးတၢ်တကျါလဲၣ်နီၤ. ဖဲန့ၣ်ဘျီဒုး မဲာ်က့အပၢ်တဲဒီး ကွၢ်ဘူးဧါဒီးဖိခွါ, တၢ်နၤယၤဒုး တၢ်ခံးဒုးခံးဆွံညီကျါနၤ ကွၢ်ဒုးဘၣ်ကထံၣ်လဲၣ်. မဲာ်က့ကွၢ်ထီၣ်ပၢ်မဲာ်ပၢ်, နပျံၤတၢ်ယဲဧါနီၤ. ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲန့ၣ်နီၤ မဲာ်က့အပၢ်ဒုးပျံၤတၢ်ဝဲသ့ၣ် ကွၢ်လီၤဖိခွါမဲာ်တဲဝဲဒၣ်ဖိခွါဧၢ, ပှၤမ့ၢ်ပပၢ်ဒုး ပၢ်ပျံၤတၢ်တဲနီၤ, အဃိန့ၣ်န့ၣ် အိၣ်ဃိဒိသီၣ်တဂ့ၤနီၤ, ပၢ်ကွၢ်ကၠူၣ်လီၤဒုးတဘူၣ်ယဲဘၣ်ဒီး ပၢ်ပျံၤယဲလီၤနၤ. တကၠိဖိမဲာ်က့န့ၣ်ဒုးဖုလီၤသွးတဲဝဲ တုၤမ့ၢ်လၢအပၢ်တဲအီၤလၢသးပျံၤတၢ်ဘျီန့ၣ် မဲာ်က့န့ၣ်ဖုလီၤသွးနီၤ. လၢဖုလီၤဒၢးခီၣ်ထံးန့ၣ် နကနၣ်အီၤ တၢ်ကလုၢ်သီၣ်ကျူသီၣ်ကျါ ပှၤတဲတၢ်သီၣ်ပဲာ်ပဲာ်ပာ်ပာ်ပူၤပူၤပာ်ပာ်ကလၢ်တကၠိဖိန့ၣ် တဲဝဲဒၣ်, နကနၣ်ဒ်သိးပှၤကနိလိာ်သးသီၣ်န့ၣ်, လီၤဂာ်လၢပှၤကနိလိာ်သးသီၣ်န့ၣ်ဘျီန့ၣ် မဲာ်က့ကိးညါနၤ, မဲာ်က့ဃးထီၣ်ဒၣ်ဒ်သိးလၢအကလုၢ်သီၣ်ဖးဒိၣ်န့ၣ်, နတဘၣ်ဟဲမၤတံာ်တာ်ယၤယၤတဂ့ၤ. နဟဲမၤတံာ်တာ်ယၤယၤဒုး ယမံတဘျဲဘၣ်ဒီး ယသူၣ်တဂ့ၤသးတဝါဘၣ်နီၤ. ဝံၤမဲာ်က့အပၢ်န့ၣ်နီၤ ကနၣ်ထံဃီ ယဖိခွါကလုၢ်မၢပှၤတဂၤ, တကၠိဖိန့ၣ် နကနၣ်ဘၣ်တဲဝဲဒၣ်လၢတၢ်ကပီၤတၢ်ကပၤဒ်သိးပှၤကနိလိာ်သးန့ၣ်, သီၣ်ညီတူၤကျူတၢ်ကျါ တူၤကျူတၢ်ကျါ ကနိလိာ်သးန့ၣ် အဃးလိာ်သး သီၣ်လီၤတုၤလၢတဲဝဲဃုခံကီၢ်န့ၣ် နကနၣ်သီၣ်လၢတိၤတြီၤန့ၣ် သီၣ်တူၤကျူတၢ်ကျါ တူၤကျူတၢ်ကျါ ခြိကနၤ ပှၢ်တဘျီန့ၣ် မဲာ်က့အပၢ်န့ၣ်ဒုးကိးဖိခွါ, ဝဲဖိခွါ, နမၤဂ့ၤကၢ်လီၤ. အဖိခွါဒုးဃးကၠိထီၣ်ကလုၢ်သီၣ်လၢတိၤတြီၤန့ၣ် ပၢ်, အိၣ်ခိးဒံး တဘၣ်ကိၢ်တဂ့ၤ လၢနဖိခွါအဂီၢ်ဒုးကိၢ်တဂ့ၤတဲဝဲ. ပှၢ်ဖဲန့ၣ်န့ၣ်နီၤ မဲာ်က့န့ၣ် ကနိဝဲဒၣ်ဒီးတဲဝဲဒၣ်ထံကစူၤထံကစၢ် ကီၢ်မုၢ်ကီၢ်ကစၢ်သု လၢကျီလၢကျါန့ၣ် ကနိတဝဲလီၤနၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ မဲာ်က့န့ၣ်ဒုး တုၤမ့ၢ်လၢမုၢ်ဘိးဝါထီၣ်ဘျီန့ၣ် မဲာ်က့န့ၣ် ဟဲက့ၤထီၣ်လီၤတဲဝဲ. ဟဲက့ၤထီၣ်တုၤလၢအဒဲပူၤလၢအပၢ်အိၣ်ဘျီန့ၣ် တဲဘၣ်ပၢ်ဧၢနီၤ, ပှၢ်မနၤကီယကနိဒီးပှၤကညီတဂၤ ယဒိးယကနိဒီးယလၤအီၤန့ၣ်နီၤ, အခိၣ်နွံခးဘဲတၢ်ဟီပှၤတဂၤဒုး, တုၤမ့ၢ်လၢပျဲလီၤစုပျဲလီၤခီၣ်ဒ်စံၣ်လီၤမၢ်ပ့ၤယၤ ဖဲလီၤန့ၣ် မဲာ်က့အပၢ်န့ၣ် ဆိကမိၣ်ဝဲနၤအါ, မ့ၢ်နၤကၤပှၤတဂၤဃီလၢဟဲ ဒိးဝဲဒၣ်ထိးဖါတံၢ်တဒုန့ၣ်တဂၤဟီဧါနၤတၢ်အံၤ. ဖဲန့ၣ်ဘျီန့ၣ်နီၤ, မဲာ်ဆှံအပၢ်န့ၣ်ဒုး တတဲဘၣ်ဖိခွါဒ်သိးလၢအထံၣ်ဘၣ်တၢ်လီၤဆီယါန့ၣ် တတဲဘၣ်ဖိခွါနီတစဲးဒံးဘၣ်. မ့မ့ၢ်လၢမဲာ်ဆှံဒုးတဲယၤပၢ်လီၤနၤ, သးကနိၣ်ပှၤတဂၤကနိၣ်သးတပ့ၢ်ဘၣ်ပၢ်ဧၢ, ကနိၣ်ယၤတပျၢ်တုၤလၢလီၤတဲာ်လၢတိၤတြီၤဘျီဒီး ကၢထီၣ်ခံစံလီၤ. ကနိၣ်ယၤတလီၤဘၣ်, ယကနိၣ်အလီၤဘျီန့ၣ် ကၢထီၣ်ခံစံလီၤ. အပၢ်တဲအီၤ ဖိခွါ ပှၤန့ၣ်ဖးဆူၣ်ညါဧါနီၤ, ပှၤန့ၣ်နီၢ်ဖးဒိၣ်ညါဧါပၢ်တဲ. အဝဲကွၢ်ထီၣ်အပၢ်တဲ ပၢ်, ပှၤနီၢ်ဖးဒိၣ်ညါ, နီၢ်ဖးဒိၣ်ညါဘၣ်ဆၣ်ဒုး ကနိၣ်နဖိခွါတလီၤဘၣ်နီၤ. မ့ၢ်တဲဖဲန့ၣ် ဒီဖိပၢ်ခံဂၤန့ၣ် တဲသကိးတၢ်နံၤနူနံၤနူနံၤနူ, နကနၣ်လၢတၢ်ကပၤန့ၣ် တၢ်သီၣ်ဖြးထုးတခါနီၤ. ဒီးတုၤမ့ၢ်လၢတၢ်သီၣ်ဖြးထုးကနၤဖဲန့ၣ်ဘျီန့ၣ်နီၤ, ပှၤဒီဖိပၢ်ခံဂၤန့ၣ်ဒုး ကွၢ်စူၣ်လီၤလၢဒၢးကပၤန့ၣ်, လၢအဒဲကပၤန့ၣ်, ကွၢ်စူၣ်လီၤထံကီၢ်န့ၣ်နီၤ, ပှၤထံၣ်ဒၣ်လၢပှၤတဂၤနၤဧၢနီၤ. ပှၤတဂၤန့ၣ်ဒုး ဆၢထၢၣ်ညါဘျၢတူၢ်ကနၤန့ၣ်, ဆၢထၢၣ်ထံဃီန့ၣ်နီၤ လီၤဂာ်လၢတဟူးတဂဲၤဘၣ်နၤဧၢနီၤ. ဆၢထၢၣ်ညါဘျၢတူၢ်ကနၤဖဲန့ၣ်တကၠိၢ်ဖိဘျီန့ၣ်, ပှၤမ့ၢ်ဘၣ်တဲလၢမဲာ်စ့န့ၣ် ကွၢ်ထီၣ်အပၢ်မဲာ်ပၢ်, နကွၢ်စူၣ်ကွၢ်ပှၤတဂၤ, တဟူးတဂဲၤလဲၣ် ဆၢထၢၣ်ညါဘျၢတူၢ်ကနၤယါန့ၣ်. ပှၤဖဲဘျီန့ၣ်နီၤ, မ့မ့ၢ်လၢမဲာ်စ့အပၢ်န့ၣ် ကွၢ်လီၤဖိခွါန့ၣ် ဖိခွါ, နလဲၤလီၤကွၢ်ဒံးပၢ်တဲ. မ့မ့ၢ်လၢမဲာ်စ့အပၢ်န့ၣ် ပျံၤတၢ်နီၤ, ပှၤတူၢ်ဝဲဒၣ်ဒ်သိးပျံၤဘၣ်တၢ်နၤဧၢ. မ့မ့ၢ်လၢမဲာ်စ့န့ၣ်နီၤ တၢ်တဲဝဲဒၣ်လၢအဝဲဒၣ်န့ၣ် တပျံၤတၢ်ဘၣ်နီၤ. အဝဲန့ၣ်လဲၤလီၤကၠိကနၤဘျီန့ၣ်, လဲၤကိးဝဲနီၤ, ခွါ ဝဲတံၢ်, ကိးဝဲလၢတံၢ်လၢခွါနီၤ, နဟဲမၤလဲၣ်နီၤ. ပှၤတဲဝဲဒၣ်လၢတၢ်ရၤန့ၣ် ဆၢထၢၣ်ဘျၢယုၢ်ကနၤ, တသီၣ်တသဲဘၣ်နီၤ. ဃၣ်ဃီၤခိၣ်ဒ်န့ၣ် တဲဝဲဒၣ်, မဲာ်သၣ်ချံအိၣ်လၢအခိၣ်တိသၣ်န့ၣ် တတိၢ်လီၤတဘျီန့ၣ်. ဖဲန့ၣ်ဘျီဒုး မဲာ်စ့အပၢ်န့ၣ်အိၣ်လၢဒဲပူၤန့ၣ် ကွၢ်အါ, ပှၤတဂၤဒုးဒၣ်တဂၤဃီမးလၢယထံၣ်ဝဲဒၣ်လၢဟဲဒိးဝဲဒၣ် ထိးမံၤဖးဒိၣ်တဒုန့ၣ်လီၤမးလဲၣ်. ပှၤလၢအဟ့ၣ်အီၣ်ယခီတဒုန့ၣ်ဒုး မ့ၢ်ပှၤတဂၤအံၤလီၤနီၤ. ဒီးဖဲဘျီဒုး ပှၤတၢ်မဲာ်သၣ်ချံတတိၢ်တၢ်န့ၣ်နီၤ, တုၤမ့ၢ်ကွၢ်ဝဲဒၣ်ဆူ မဲာ်စ့အအိၣ်ဘျီန့ၣ် မဲာ်စ့န့ၣ်နီၤ, တဲဝဲဒၣ်နီၤ, နလိၣ်ဘၣ်မတၤလဲၣ်နီၤ. နတၢ်လိၣ်ဒီးယၤမတၤလဲၣ်နီၤ. နတၢ်လိၣ်ဒီးယၤမ့ၢ်တအိၣ်နီတမံၤ နမ့ၢ်တတဲဆၢယၤတၢ်နီတမံၤဘၣ်န့ၣ်နီၤ, နကၢထီၣ်နခံန့ၣ် က့ၤဝဲဆူနတၢ်လီၢ်တၢ်ကျဲန့ၣ်, နဟဲလၢဖဲလဲၣ်ဖဲလဲၣ်လၢမုၢ်ပူၤလါပူၤဧါတသ့ၣ်ညါဘၣ်. နဟဲတၢ်လီၢ်တၢ်ကျဲဖဲလဲၣ်ဒီး ယတသ့ၣ်ညါဘၣ်နီၤ, က့ၤကွံာ်နီၤ. ပှၤမ့ၢ်တဘျီန့ၣ်ဒုးန့ၣ် တဲဝဲဒၣ်, တၢ်လၢအမဲာ်သၣ်ချံအိၣ်တတိၢ်တၢ်န့ၣ်နီၤ, ဟဲဃီၤညါရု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 နီၤ. ဟဲဃီၤတုၤလၢမဲာ်စ့အိၣ်ဘျီန့ၣ် ကွၢ်ထံဝဲဒၣ်မဲာ်စ့နၤဧၢ တဲဝဲ. ကွၢ်ထံဝဲမဲာ်စ့စးထီၣ်လၢအခိၣ်အခီၣ်ဖဲန့ၣ်တကၠိၢ်ဖိန့ၣ် တဲဝဲဒၣ်, ပှၤလၢမဲာ်သၣ်ချံအိၣ်တတိၢ်တၢ်န့ၣ်နီၤ, ယၤထီၣ်အစုလၢကယါဝဲဒၣ် ကမၤဒၢၣ်မၤလီၤဝဲဒၣ်မဲာ်စ့န့ၣ်န့ၣ် တဲဝဲ. မဲာ်စ့န့ၣ် အ့ထီၣ်အမဲာ်လီၤတဘျီန့ၣ်, မဲာ်စ့န့ၣ်နီၤ တုၤမ့ၢ်လၢအ့ထီၣ်အမဲာ်ဘျီန့ၣ် အမဲာ်စ့အိၣ်တဘ့ၣ် တဲဝဲ. အမဲာ်စ့တဘ့ၣ်န့ၣ်နီၤ ကပီၤညါန့ၣ် တဲဝဲဒၣ် တုၤမ့ၢ်လၢတၢ်မဲာ်သၣ်ချံတတိၢ်န့ၣ် ကွၢ်တဘၣ်ကွၢ်တန့ၢ် ကွၢ်တထံၣ်အီၤ ကွၢ်တသ့လၢၤဘၣ်န့ၣ်, မဲာ်စ့တဘ့ၣ်န့ၣ်နီၤ ကပီၤညါမျး မျး မျးတကဲမ့ၢ်မုၢ်ဆဲးလီၤ မဲာ်ကလၤဆဲးဘၣ်နမဲာ်သၣ်ချံဒ်သိး မုၢ်ဆဲးဘၣ်မဲာ်ကလၤ ပှၤဒီမဲာ်ကလၤဒ်သိး ဘၣ်နမဲာ်သၣ်ချံယါန့ၣ်, တုၤမ့ၢ်န့ၣ်တထံၣ်လၢၤဘၣ်န့ၣ် တဲဝဲ. မဲာ်စ့အ့ထီၣ်အမဲာ်တထံၣ်ဃီန့ၣ် ကပီၤညါမျး မျး ကပီၤညါဒ်သိးဒၤမံန့ၣ်. ဒီးဖဲန့ၣ်ဆၢကတီၢ်ဘျီန့ၣ်နီၤ, ဘၣ်ဃးလၢတၢ်မဲာ်သၣ်ချံအိၣ်တတိၢ်တၢ်န့ၣ်နီၤ, ပှၤဂုၤဂၤခံလီၤတဘျီန့ၣ်, လီၤဂာ်ဒ်သိးလၢအပျံၤဝဲဒၣ်မဲာ်စ့န့ၣ်လီၤနီၤ. ဂုၤဂၤခံကယီကယီ ဂုၤက့ၤခံ ဂုၤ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  က့ၤဃီၤတုၤလၢဃုာ်ဃုာ်ဘျီန့ၣ်နီၤ, ပှၤကလုၢ်သီၣ်ထီၣ်ဖးဒိၣ်ဖဲန့ၣ်နီၤ, ပဒ်သိးပှၤကိးထီၣ်ကလုၢ်သီၣ်ဖးဒိၣ်ထီၣ်န့ၣ် ပတထံၣ်ဘျီန့ၣ် တဲဝဲဒၣ် ထိးတံၢ်ဖးဒိၣ်တဒု ဟဲစံၣ်လီၤညါ တိၤ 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 ဟဲစံၣ်လီၤဝဲဒၣ်လၢ တဲဝဲပှၤမဲာ်သၣ်ချံတအိၣ်ဒီး ပှၤမဲာ်သၣ်ချံအိၣ်တတိၢ်တၢ်န့ၣ်အိၣ်န့ၣ်, တုၤမ့ၢ်လၢထိးတံၢ်တဒုန့ၣ် ဟဲစံၣ်လီၤလၢအအိၣ်ဘျီန့ၣ်နီၤ, ဘၣ်ဃးလၢပှၤမဲာ်သၣ်ချံတတိၢ်တၢ်န့ၣ် ဒိးထီၣ်က့ၤထိးတံၢ်တဒုန့ၣ် ဖျိးလီၤလီၤမၢ်ပ့ၤလီၤ တဲဝဲ. ပှၢ်မ့ၢ်တဘျီန့ၣ်ဒုး မဲာ်စ့ဒီးပၢ်ခံဂၤန့ၣ် တဲသကိးတၢ်နၤ ပကက့ၤယ့ၢ်လီၤ တနံၤညါဒုး, ပှၢ် တနံၤညါဒုး ပကက့ၤယ့ၢ်လီၤနီၤ. တုၤမ့ၢ်လၢမုၢ်တၢ်တနံၤညါဘျီန့ၣ် ဒီဖိပၢ်ခံဂၤန့ၣ် ကျီနီၣ်ဒ်သိးဘၣ်ဂီၢ်ထီၣ်က့ၤနီၤ, က့ၤဝဲဒၣ်ဆူအဒူအသဝီတၢ်လီၢ်တၢ်ကျဲန့ၣ်, ဒီးက့ၤတုၤမ့ၢ်လၢအသဝီဘျီန့ၣ်နီၤ ပှၤပှၤသဝီဖိသ့ၣ်တဖၣ်န့ၣ် ဆိးက့ဆါဘီထီၣ်လီၤတဘျီန့ၣ် တဲဝဲဒၣ် ဒီးသဝီန့ၣ် ဆိးက့ဆါဘီထီၣ်န့ၣ် စးထီၣ်လၢပှၤဖိဒံဖိသၣ် တုၤလၢပှၤသူၣ်ပှၢ်သးပှၢ်န့ၣ်နီၤ, ဆိးက့ထီၣ်ဒီးသဝီတဲဝဲဒၣ်, မ့ၢ်ဘၣ်ဃးလၢတၢ်ဆိးက့တခါန့ၣ်ဒုန့ၣ်နီၤ, ဟဲဒိးန့ၢ်ဘၣ်လၢကျဲလၢ ဟဲဒိးန့ၢ်ဘၣ်ဝဲဒၣ်လၢကျဲဒ်လဲၣ်န့ၣ် ပှၤတသ့ၣ်ညါလၢၤဘၣ်တဘျီန့ၣ်, ဆိးက့ထီၣ်လီၤတဲဝဲ, ဘၣ်ဃးလၢမဲာ်ကံအမိၢ်န့ၣ်နီၤ ဆိးက့ ဆိးက့ ဆိးက့တုၤလၢတူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်န့ၣ် အမိၢ်န့ၣ်သံလီၤတဲဝဲ ဒီးတကးဒံးဘၣ်ဒူဖိသဝီဖိသ့ၣ်တဖၣ်န့ၣ် ဆိးက့ဆါဘီထီၣ်ညါတုၤလၢ မၤတပ့ၢ်မၤတပီၣ်လၢၤဘၣ် ပှၤသံညီတနံၤတဂၤ, တနံၤတဂၤန့ၣ်, ပှၤဖဲန့ၣ်ဘျီဒုန့ၣ်နီၤ မဲာ်ကံအပၢ်န့ၣ် ကွၢ်လီၤဖိခွါမဲာ်တဲဝဲ ဖိခွါဧၢနီၤ, ပဆိကမိၣ်သးလၢ ပှၤလၢအဟဲလၢနအိၣ်ဖဲအမဲာ်သၣ်ချံအိၣ်တတိၢ်တဂၤန့ၣ် ကဘၣ်မ့ၢ်ဝဲဒၣ် ထံကစၢ်ကီၢ်ကစၢ်, မ့ၢ်ကစၢၢ်ကလိကစၢ် သ့ၣ်ကစၢ်ဝၣ်ကစၢ်ဃီဧါ မ့ၢ်တသ့ၣ်ညါဘၣ်. ဒီးတိၢ်ကီၢ်ဃီဒီးနၤတထံၣ်ဃီန့ၣ်ဒီး မ့ၢ်လဲၤလိၣ်ကစၢ်လဲၣ်. ဒီးလၢနကနိဒီးလၢမုၢ်နၤခီတဂၤန့ၣ်က့ မ့ၢ်အမၤသးကစၢ်လဲၣ် မ့ၢ်တသ့ၣ်ညါယုာ်ဘၣ်. မ့ၢ်နၤကါတဂၤဃီလီၤဧါတသ့ၣ်ညါဘၣ်. ဖဲဘျီန့ၣ် မဲာ်ကံန့ၣ် ကွၢ်ထီၣ်အပၢ်မဲာ်တဲပၢ်ဧၢ, ယတသ့ၣ်ညါက့ဘၣ်နီၤ. မ့ၢ်ပှၤတဂၤဃီဧါ ပှၤတတဂၤဃီဧါနာ်က့ဒုး ယတသ့ၣ်ညါဘၣ်. မ့မ့ၢ်လၢမုၢ်နၤခီတဂၤန့ၣ်ဒုး တၢ်မုၢ်ခံမုၢ်နၤ တၢ်စူၤတၢ်အုၣ်တၢ်ခံးဆွံယၤန့ၣ် ယၤတဘၣ်ဘၣ်နီၤ ကွၢ်တဖျါဘၣ်. မ့မ့ၢ်လၢမုၢ်ဆါခီတဂၤဒုး အမဲာ်သၣ်ချံအိၣ်တတိၢ်တဂၤန့ၣ်နီၤ ယထံၣ်ဝဲဒၣ်မဲာ်န့ၣ်လီၤ. ဒီးဖဲန့ၣ်ဘျီန့ၣ် ဒီဖိပၢ်ခံဂၤန့ၣ် တဲသကိးတၢ်ကဘှၢကဘှၢနီၤ. ဒီးတုၤမ့ၢ်လၢတဲဝဲဒၣ်လၢအမိၢ်တဂၤန့ၣ် တအိၣ်လၢၤဘၣ်နီၤ ပှၤဒူဖိသဝီဖိတဖျၢၣ်န့ၣ် ဘၣ်တဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤသံညီတဂၤတဂၤန့ၣ်နီၤ ပှဲၤထီၣ်ညီဝဲဒၣ်ပှၤဂၤလၢအဆံညါနီၤ. ဖဲန့ၣ်ဘျီဒုန့ၣ် ပှၢ်မဲာ်ကံဒွးဝဲနီၤ တၢ်ခါဒုးတဘၣ်လီၢ်ဘၣ်စးလၢၤဘၣ်တၢ်တခါဒုး ကမ့ၢ်က့ၤလၢမတၤဆူးမတၤဆါလဲၣ် တၢ်ဆူးတၢ်ဆါဟဲတခါဒုး ကီဒီးလီၤပျံၤတၢ်လဲၣ်နီၤ. ဖဲလၢန့ၣ် သဝီသးပှၢ်တဂၤဟဲလီၤဝဲဒၣ်ဆူ တဲဝဲဒၣ်မဲာ်ကံအပၢ်အိၣ်န့ၣ် တဲဝဲဒၣ် ပှၢ်ပကဘၣ်မၤခုၣ်မၤကဘၣ်က့ၤပှၢ်လီၤနီၤ. ပတမ့ၢ်မၤခုၣ်မၤကဘၣ်က့ၤပှၢ်ဘၣ်ဒီး တၢ်ကဲထီၣ်သးတခါဒုးကဲဝဲဒၣ်တၢ်လၢအလီၤပျံၤလီၤဖုးလီၤနီၤ. မဲာ်ကံအပၢ်န့ၣ် တဲဝဲဒၣ်သဝီသးပှၢ်န့ၣ်ဒီး ဘၣ်မၤခုၣ်မၤကဘၣ်ပှၢ်ယါလဲၣ်နီၤ. တမံၤဂ့ၤတမံၤဂ့ၤဒီး ဒ်သိး မၤမ့ၢ်သ့မၤမ့ၢ်ဘၣ်န့ၣ်နီၤ မၤစၢၤကွၢ်တဘီနီၤ. သဝီသးပှၢ်န့ၣ်ဒုးကွၢ်လီၤဝဲဒၣ်မဲာ်ကံအမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢနီၤ, ဖါတံၢ်ဒုးဒွးတၢ်ဒုး တဘၣ်လီၢ်ဘၣ်စးဒိၣ်ဒိၣ်ဘၣ်အဃိန့ၣ်ဒုး ပှၢ်တဘ့ၣ်လၢနလဲၤဖဲးဃုာ်ဖဲးသံၣ် ဒီးနပၢ်လဲၤဖဲးဃုာ်တလီၢ်န့ၣ် တၢ်လီၢ်န့ၣ် ဖဲန့ၣ်န့ၣ်ဒုး လီၤဂာ်လၢပှၤမၤကမၣ်ဝဲဒၣ်ပှၢ်ကစူၤပှၢ်ကစၢ်ကီၢ်ကစူၤကီၢ်ကစၢ်နၤဧၢ. အဃိန့ၣ်န့ၣ်နီၤ, ဘၣ်ဃးလၢနၤဒီးနဒီဖိပၢ်ဖဲနလဲၤဖဲးဃုာ်ဖဲးသံၣ်ဖဲန့ၣ်န့ၣ် လဲၤမၤခုၣ်မၤကဘၣ်က့ၤနီၤ, လဲၤကၠီၤထီၣ်ဆီသ့ၣ်တဖၣ်န့ၣ် လၢပကတီၤဃာ်န့ၢ်သုဆီ, မ့ၤမုၢ်မ့ၤတီၤ, ဘၣ်ဃးလၢမ့ၤသ့ၣ်တဖၣ်န့ၣ်နီၤ, ဒီးသ့ၣ်ခိၣ်မ့ၤခိၣ်သ့ၣ်လဲၤကၠီၣ်သၢကိလွံၢ်ကိဃုကိနွံကိန့ၣ် ပှၤ ဖဲန့ၣ်ဘျီန့ၣ်နီၤ မဲာ်က့ကွၢ်ထီၣ်အပၢ်မဲာ်တဲပၢ်နလဲၤဘူးဧါ, နကလဲၤဧါ. ဖဲန့ၣ်လီၤမဲာ်က့အပၢ်တဲဝဲ ပှၢ်လဲၤတဘူၣ်ဘၣ်ဖိခွါ မ့မ့ၢ်သးဒုးသးတလဲၤလၢၤဘၣ်. မဲာ်က့တဲမ့ၢ်ကန့ၣ်န့ၣ် သးကလဲၤ, လၢဒူဖိသဝီဖိအဂီၢ်န့ၣ် ယကလဲၤဒၣ်ဝဲနီၤ. သဝီသးပှၢ်ဒုး ကွၢ်လီၤဝဲဒၣ်မဲာ်က့မဲာ်တဲဝဲဒၣ်ဖိဒိၣ်ခွါမ့ၢ်လဲၤန့ၣ်နီၤ, လဲၤလၢအဂ့ၤကတၢၢ်န့ၣ် မဲာ်က့တဲဝဲဖါတံၢ်ဧၢ တဘၣ်ကိၢ်ဘၣ်ဂီၤတၢ်လၢယဂီၢ်တဂ့ၤနီၤ. ဖဲလီၤန့ၣ်မဲာ်က့န့ၣ်နီၤ တုၤမ့ၢ်လၢပှၤဟ့ၣ်လီၤဆီမ့ၢ်ဂ့ၤ, မ့ၤမုၢ်မ့ၤတီၤဧါ, ဘၣ်ဃးလၢသ့ၣ်ခိၣ်မ့ၤခိၣ်ဧါနီၤ, ဘၣ်ဃးလၢဆီမုၢ်ဆီညၣ်သ့ၣ်ညါဘၣ်, ဝဲန့ၣ်ဒုးလဲၤလီၤတဘျီန့ၣ် တုၤမ့ၢ်လၢ လဲၤတုၤလၢတၢ်လီၢ်တၢ်ကျဲဖဲလီၤန့ၣ်နီၤ, ပှၢ်တဲဝဲမဲာ်က့န့ၣ်နီၤ ပာ်လီၤဆီမုၢ်ဆီညၣ်တဲထီၣ်န့ၢ်ဝဲဒၣ်ဘၣ်ဃးလၢ ပှၢ်ကစူၤပှၢ်ကစၢ်လဲၤပာ်လီၤန့ၢ်ဝဲဒၣ်ကန့ၣ်ဝံၤဘျီန့ၣ်နီၤ, မဲာ်က့န့ၣ် ဂဲၤဆၢထၢၣ်ဃၣ်ဃီၤလီၢ်ခံန့ၣ် တဲဝဲဒၣ် ထံၣ်ဝဲဒၣ်လၢပှၤတဂၤအံၤနၤ, ပှၤတဂၤန့ၣ်ဒုးနီၤကနီကရဲၣ်တဲဝဲ, ဒီးတၢ်စူၤတၢ်အုၣ်ဒီးဖဲန့ၣ်, ပှၤတဂၤဒုးကနီကရဲၣ်နၤဧၢ, တဲဝဲဒၣ်ကနီၤတၢ်ဒုးန့ၣ်နီၤ နကွၢ်စုဒ့တနီၤခီၣ်ဒ့တနီၤ, ပှၤတဲတၢ်ဒုးနီၤ တုၤမ့ၢ်လၢတဲတၢ်တသ့လၢၤဘၣ်န့ၣ် တၢ်ချံၣ်အသးဒိၣ်တလၢနီၤ, မဲာ်က့တဲဝဲဒၣ် နကဲပှၤကညီဧါနီၤ နအိၣ်တၢ်ဆိးတၢ်လီၢ်ဖဲလဲၣ်နီၤ. ဖဲန့ၣ်တၢ်တဂၤဒုးတဲတၢ်တသ့တဘၣ်လီၤန့ၣ် မဲာ်က့န့ၣ် လဲၤကွဲထီၣ်ဝဲဒၣ်လၢ လဲၤကွဲဒၣ်လၢအဃုာ်ဒဲနီၤ, လဲၤကွဲဒၣ်ပှၤလၢကနီၤကရဲၣ်ဘၣ်ကၠီၣ်ဘၣ်သ့တဂၤန့ၣ်လၢအဃုာ်ဒဲလီၤန့ၣ်, ဖဲန့ၣ်မဲာ်က့န့ၣ် မၤကဲထီၣ်န့ၢ်မ့ၣ်အူဖးဆါဝံၤတပျၢ်နီၤ ဒုးဆိးဝဲမ့ၣ်အူဖးဆါနၤဧၢတဲဝဲ, ဒုးဆိးဝဲမ့ၣ်အူဖးဆါဖဲဘျီန့ၣ် မဲာ်က့န့ၣ်နီၤ တဟါညါန့ၣ်ဒုး အိၣ်ဒီးပှၤတဂၤလံနီၤ. အိၣ်ဒီးပှၤတဂၤဘျီန့ၣ် ပှၤတဂၤန့ၣ် တုၤမ့ၢ်လၢဆိးကလၢၤထီၣ်က့ၤမ့ၣ်အူဖးဆါဘၣ်လီၢ်ဘၣ်စးထီၣ်က့ၤဘျီန့ၣ်, တဲတၢ်ဒီးမဲာ်က့န့ၣ်နီၤ ကဲထီၣ်ကယီကယီနီၤ. တုၤမ့ၢ်လၢမဲာ်က့တဲတၢ်ဒီးဘျီန့ၣ်နီၤ, တုၤမ့ၢ်လၢအတဲတၢ်ကဲထီၣ်က့ၤဘျီန့ၣ်, ပှၢ်ပှၤတဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ, အပျံၤတၢ်ဒ်သိးကလၤဘိကဟးဝဲဒီး, ဖဲန့ၣ်န့ၣ်နီၤ, မဲာ်က့သံကွၢ်အီၤ ခွါဧၢနီၤ, နအိၣ်နဆိးတၢ်လီၢ်တၢ်ကျဲဖဲလဲၣ်နီၤ. အလါလါ ပှၤတဂၤန့ၣ်တဲဘၣ်ဝဲဒၣ်မဲာ်က့န့ၣ်နီၤ, သးဝဲဒုးသးအိၣ်လၢတၢ်လီၢ်တၢ်ကျဲဖးယံၤညါနီၤ, ဒ်သိးလၢတၢ်ဝၢ်ဖျိးသးမး, လီၤဂာ်လၢတၢ်ဝၢ်ဖျိးသးဘျီန့ၣ် သးဟဲနီၤ, သးဟးလၢပှၢ်ပူၤန့ၣ်နီၤ, သးဟးဖးညါန့ၣ်, ဟးဟးဟးဒ့ဟးဒ့မုာ်ထီၣ်ဒ့ဟးဒ့မုာ်ထီၣ်, ဟးဟးဒ်ဟဲပၢၢ်ထီၣ်လၢနအိၣ်ဖဲန့ၣ်, ဟးန့ၢ်ဒီတနွံလံနီၤ, တအီၣ်ဘၣ်မ့ၤအီၣ်ဘၣ်ထံဘၣ်နီၤ. ဖဲဘျီဒုန့ၣ် မဲာ်က့တဲအီၤဒီး မ့ၢ်နဟးတယူၤဖံဘါသ့တဘၢဘၢမ့ၢ်, ပှၢ်ပူၤဒီးနဟးတဘၢဘၢ နဟးမၤပ့ၢ်အီၤလဲၣ် မူခိၣ်စူၤမူခိၣ်အုၣ်, တမ့ၢ်ဘၣ်, ခွါဧၢ ဒ့ဖိဧၢ, ယဟးတၢ်တခါဒုးလီၤလိၢ်လီၤလးနီၤ, ယဟးန့ၣ်န့ၣ် ယဘၣ်မံအလီၢ်န့ၣ် ယမံ, ယမံဒီးယအီလီၤနၤ, ယမံဒီးယအီဘၣ်လီၤ, ဒီးယလဲၤဒီးလီၤ, ယဟးဒ့ဟးဒ့မုၢ်ဒ့ဟးဒ့မုၢ်နၤ ဒီးတကးဒံးဘၣ်န့ၣ် ယဟဲတုၤဝဲဒၣ်ဖဲတၢ်ဖၢခိၣ်ဖဲန့ၣ် သဝီတသဝီနီၤ, ပှၢ်သဝီတသဝီန့ၣ်ဒုးတပြဲသဝီဘၣ်, သဝီတဖျၢၣ်န့ၣ်ဒုး ပှၤအိၣ်န့ၣ်ဒီဒူၣ် ပှၤအိၣ်ဒီဒူၣ် ပှၤအိၣ်ဒီထၢလီၤ. ပှၢ် ပှၤသဝီတဖျၢၣ်န့ၣ်ဒုး အိၣ်ဒီးပှၤသူၣ်က့ ပှၤအိၣ်ဒီးပှၤသးပှၢ် ပှၤဖိဒံဖိသၣ်, ပှၤမုၢ်လံၤမုၢ်ပှၢ် ပှၤဒူၣ် ပှၤတဒူၣ်န့ၣ်ဒုးအိၣ်ဒီဒူၣ်နီၤ, မုၣ်ကနီၤတရၢၣ်န့ၣ်ဒုးဂ့ၤမး, တဂၤဒီးတဂၤန့ၣ် ယလဲၤမံဝဲဒၣ်လၢပှၤဟံၣ်တဂၤန့ၣ်နီၤ, အါ ဒိပိာ်မုၣ်ဂ့ၤမး ဒိတၢ်ဂ့ၤဒိတၢ်ဝါတၢ်ဒုးနီၤ, တၢ်တဲသးလၢအၢ တဘၣ်က့ၤဒံးတဂ့ၤနီၤ, အိၣ်ဒီးသးဖဲန့ၣ် အိၣ်ပာ်စၢၤဒီးသးဖဲန့ၣ်, တုၤမ့ၢ်လၢ နအိၣ်မ့ၢ်ဘျဲမးန့ၣ် နမ့ၢ်အဲၣ်ဒိးက့ၤန့ၣ်ဟဲက့ၤ, ပှၢ်သးတဲအီၤလၢ အလါ သးကဘၣ်လဲၤသးကဘၣ်က့ၤဒံးအဃိန့ၣ် သးကဘၣ်ဟဲလီၤ သးကဘၣ်က့ၤဒံးလီၤနီၤ, သးကဘၣ်လဲၤဒံးလီၤ, အဃိန့ၣ်ဒီးတၢ်တတြီဃီသးယံၤဘၣ် ဒီးတၢ်တဲသးလၢအၢ နမ့ၢ်လဲၤဒီးလဲၤ, နမ့ၢ်က့ၤဒီးက့ၤနီၤ, အံၤ တချုးလၢနလဲၤနက့ၤဒံးဘၣ်န့ၣ် အီၣ်မ့ၤအီထံနီၤ, ဒီးသးအီၣ်မ့ၤအီထံဒီးအိၣ်ဒီးအဖုတဂၤအံၤနီၤ, မုာ်ယ့ၢ်လီၤနီၤ, ဘၣ်ဆၣ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီး ပှၤလၢအလီၤတိၢ်လီၤဆီတဂၤ အမဲာ်သၣ်ချံအိၣ်တတိၢ်လီၤ ပှၤတဂၤန့ၣ်ဒုး အမဲာ်သၣ်ချံအိၣ်တီတီဖဲအခိၣ်တိသၣ်န့ၣ် အိၣ်တတိၢ်လီၤပှၤတဂၤန့ၣ်, အဃိန့ၣ်ဒုးမ့ၢ်ပှၤတဂၤန့ၣ်ဒုးန့ၣ် လီၤပျံၤလီၤဖုးဒိၣ်မးဒီး တတဲဒၣ်ဒီးသးနီတထံၣ်ဘၣ် ကွၢ်သးန့ၣ် အမဲာ်သၣ်ချံန့ၣ်နီၤ အိၣ်ညါဂီၤအုၣ်ကနၤ မၢယုၢ်ကနၤ, ဒီးပသ့ၣ်ဒီးထိးမံၤထိးဖးဒိၣ်တဒုဒုး, ထိးတဒုန့ၣ်ဒုး တမ့ၢ်ထိးဖိထိးကဲဘၣ် ထိးဖးဒိၣ်တဒုလၢ အမၢကတၢၢ်ဒီးအဒိၣ်ကတၢၢ်ဖဲသဝီတဖျၢၣ်န့ၣ်အပူၤလီၤ. ဘိၣ်ကန့ၢ်သိးပနၢ်ဖိတဒုညါ ထိးတဒုန့ၣ်ဒုး ဖဲန့ၣ်ဘျီန့ၣ် မဲာ်က့နီၣ်ထီၣ်ဘၣ်ဝဲနၤဧၢနီၤ, ပှၤတဂၤန့ၣ်ဒုးယထံၣ်တဘျီဝဲသ့နီၤ, ဖဲယဃုာ်အပူၤဖဲန့ၣ် တၢ်သီခရူၣ်ထူန့ၣ် ယလဲၤကွၢ်ဒီးပှၤတဂၤအံၤလီၤ. ပှၤဆၢထၢၣ်ဒီးအမဲာ်သၣ်ချံအိၣ်တတိၢ်တဂၤန့ၣ်ဒုး, ဖဲန့ၣ်မဲာ်က့ထံၣ်ဘၣ်ဝဲနီၤ. ဘၣ်ဆၣ်နာ်က့န့ၣ် မဲာ်က့တတဲစၢၤဝဲဒၣ်ဒ်သိးလၢပှၤတဂၤန့ၣ်ဒံးဘၣ်နီၤ. မဲာ်က့န့ၣ်လၢအသးပူၤန့ၣ် ဆိကမိၣ်ဝဲဃဲဃဲနၤ, အါ တၢ်ဝဲဒုး ကမ့ၢ်သ့ၣ်သ့ၣ်နီၤ, ဖဲတၢ်ဖၢခိၣ်ဝဲန့ၣ်ဒုး ကမ့ၢ်သ့ၣ်သ့ၣ်နၤ, ကိးနၤကၤဒီးသဝီတဖျၢၣ်ဒုးတသ့ၣ်ညါဘၣ်နီၤ. မဲာ်က့န့ၣ်ဆိကမိၣ်တၢ်ဆၢကတီၢ်န့ၣ်နီၤ, ပှၤတမှံၤတဂၤဃီ လၢတၢ်ဝၢ်ဖျိးဟးဖျိးတဂၤလၢလဲၤထံၣ်ဘၣ်ဝဲဒၣ်သဝီတဂၤန့ၣ်နီၤ, ကိးဝဲဒၣ်မဲာ်က့န့ၣ်, ဒ့ဖိ, ဒ့ဖိ, ဒ့ဖိ ဖလီၢ်, နတၢ်ဆိကမိၣ်လဲၤဖးယံၤဒီး နလဲၤဆိကမိၣ်ဂ့ၤမတၤလီၤ ဒ့ဖိ. ဖဲလီၤန့ၣ်နီၤ မဲာ်က့တဲအီၤနီၤ, ကၠီဧၢ, တၢ်ဆိကမိၣ်ဒီးတဆိကမိၣ်ဒိၣ်ဒိၣ်ဘၣ်နာ်က့ ယဆိကမိၣ်ယဒီးယထံၣ်ကမှံဝဲဒၣ်လၢ နလဲၤအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ကဖးကမုာ်ညါ ဖးကမုာ်ညါသုနီၤ, ဖးမုာ်ညါသုနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တဲဝဲဒၣ် ပှၤလၢတၢ်ဝၢ်ဖျိးတဂၤန့ၣ်နီၤ, ကွၢ်လီၤဝဲဒၣ်မဲာ်က့အမဲာ်န့ၣ် တဲဝဲဒၣ်ဒ့ခွါဧၢနီၤ, ပှၤတၢ်လီၢ်ဒုး မုာ်တမုာ်ဧါဒုး ပှၤ သ့ၣ်သ့ၣ်တဖၣ်န့ၣ်နီၤ ကွၢ်ဂ့ၤမးနီၤ, ဒီးဟံၣ်သ့ၣ်တဖၣ်န့ၣ်ဂ့ၤမး ဒူသဝီသ့ၣ်တဖၣ်န့ၣ် အိၣ်ညါခုၣ်ယုၢ်မုာ်ပၢၤနီၤ. ဒီးမ့ၢ်ဘၣ်တဲဖဲန့ၣ်ဒုး မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အိၣ်အါမးနီၤ မုာ်မးသဝီတဖျၢၣ်န့ၣ် ထံၣ်ဂ့ၤနိဂ့ၤလီၤ. ဖဲန့ၣ်ဘျီဒုးနီၤ မ့ၢ်ဘၣ်တဲခံဂၤန့ၣ် တဲသကိးတၢ်ဖဲန့ၣ် တဲတဲလီၤဒီးတၢ် မဲာ်က့အီၤဒုး တၢ်ဝဲအကစၢ်ဒဲဒီး အကစၢ်ဃုာ်ဒဲဒီးအကစၢ်လီၤနီၤ. တက့ၤလၢဟံၣ်ဘၣ်နာ်က့အပၢ်န့ၣ် နါအီၤလီၤမး တဲဝဲဒၣ် ဘၣ်ဃးလၢမဲာ်က့တဂၤန့ၣ် ပှၤတဂၤန့ၣ် မံအိၣ်ကိးဝဲဒၣ်မဲာ်က့ဖဲန့ၣ် တသီခံသီတဲဝဲ တုၤမ့ၢ်လၢမံအိၣ်ကိးမဲာ်က့ဘျီန့ၣ်နီၤ ပှၤဆိးက့ထီၣ်လီၤ တဲဝဲတဘျီန့ၣ် ပှၤန့ၣ် ပှၤန့ၣ်ဆိးက့ထီၣ်ညါန့ၣ် တမ့ၢ်ဆိးက့ယိယိဘၣ်နီၤ ဆိးက့လိၤကိးလီၤဘျီန့ၣ်နီၤ ပှၤ တဘျီန့ၣ် ပဒိးပဒဲးတၢ်ထးခိၣ်ဟိနီၤ တဲဒၣ်မ့ၢ် တဲက့ၤမတၤလၢတသ့ၣ်ညါလၢၤဘၣ်. ဒီးမ့ၢ်ဘၣ်တဲဖဲန့ၣ် မဲာ်စ့န့ၣ်နီၤ ကွၢ်ပှၢ်ပှၤတဂၤအံၤဒုး တၢ်အံၤဒုးတဘၣ်လၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ မဲာ်စ့ဒုး ပှၢ်လၢကျီလၢကျါဒီးဃုကသံၣ်ဃုကသီလီၤနီၤ. ဟဲမၤခုၣ်မၤကဘၣ်နာ်က့ မၤခုၣ်မၤကဘၣ်တန့ၢ်လၢၤဘၣ် တဲဝဲဒၣ်တဘျီန့ၣ် မဲာ်စ့န့ၣ် သံကွၢ်တၢ်ပှၤတဂၤန့ၣ် တဲဝဲဒၣ် နထံၣ်ဘၣ်သဝီတဖျၢၣ်န့ၣ် ပှၤအိၣ်ဖျဲၣ်တကပၤလဲၣ်နီၤ တဲယၤ. တဲဝဲဒၣ်ဒီးသးဟဲက့ၤပၢၢ်ထီၣ်ဖဲန့ၣ်န့ၣ် သဝီဖဲတၢ်ဖၢခိၣ်ဖဲန့ၣ် သဝီဖဲန့ၣ်လီၤနီၤ. ပှၢ်တကၠိၢ်ဖိဒီးပှၤတဂၤန့ၣ်သံယံာ်လီၤနီၤ. တုၤလၢပှၤတဂၤန့ၣ်သံဘျီဒီး မဲာ်စ့တဂၤဒုး ပှၢ်ဆိကမိၣ်တၢ်တခါဒုး တမ့ၢ်တၢ်ဂဲၤလိာ်ကွဲဘၣ်နၤ တၢ်တခါအံၤဒုး ယမိၢ်ဒီးသံယံာ်လီၤ ဆိးက့ဒီးလိာ်ကိၢ်ယၤလီၤဒီးသံယံာ်လီၤ. ပှၤတဂၤန့ၣ်ဆိးက့ဒီးလိာ်ကိၢ်ယၤဒီးသံလီၤနီၤ. တဘျီန့ၣ်မဲာ်စ့န့ၣ်မၤတဘၣ်လၢၤဘၣ်နီၤ. မဲာ်စ့န့ၣ်ဒုးကွၢ်လီၤလၢအဃုာ်ခံန့ၣ် ပှၢ်ဒွးဒုးပှၤတဂၤဒုးကလဲၤတၢ်လီၤလီၤကလဲၣ် တမ့ၢ်လၢခူၣ်လီၤဘၣ်ဘၢဒုးခူၣ်တပ့ၢ်လၢၤဘၣ်. မဲာ်စ့န့ၣ်လဲၤစၢၤလီၤဝဲဒၣ်ပှၤတဂၤန့ၣ်လၢအဃုာ်ခံဘျီဒီး မ့ၢ်ဘၣ်တဲစၢၤလီၤဝဲဝံၤလီၤနီၤ က့ၤဝဲဒၣ်ဆူအဒူအသဝီလီၤ. ဟဲက့ၤလၢအဒူအသဝီဘျီန့ၣ်နီၤ ပှၢ်သဝီသးပှၢ်န့ၣ်နာ်က့ဒုးလိာ်ကိၢ်လီၤလံ တဘျီန့ၣ်မၤတပ့ၢ်မၤတပီလၢၤဘၣ်နီၤ. ဖဲန့ၣ်မဲာ်စ့တဲအီၤနီၤ ဖါတံၢ်ဧၢ, ယၤနာ်ယမၤတဘၣ်လၢၤဘၣ်. ယလဲၤဝဲဒၣ်ဖဲတၢ်လီၢ်တၢ်ကျဲဖဲယဃုာ်ပူၤန့ၣ်နီၤ ယထံၣ်စ့ၢ်ကီးဝဲဒၣ်ပှၤကၠီတဂၤနီၤ ကၠီတဂၤန့ၣ်နာ်က့နီၤ အဝဲသံလီၤ လိာ်ကိၢ်ထီၣ်ဒီးသံလီၤ. မ့ၢ်တဲဖဲန့ၣ်မဲာ်စ့အပၢ်န့ၣ် တဲဘၣ်ဖိခွါန့ၣ် ဖိခွါဧၢနီၤ, မၤတဘၣ်လၢၤဘၣ် တၢ်တခါဒုး တၢ်ကိၢ်တၢ်ဂီၤတၢ်ကီတၢ်ခဲနၤ, လူၤပကလူၤဃုန့ၢ်ကွၢ်သရၣ်သမါသ့ၣ်တဖၣ်နီၤ. တဘျီန့ၣ်ဒုး ပှၤဒူဖိသဝီဖိလၢအမၤပ့ၢ်မၤပီမိၢ်ပၢ်လၢအမၤပ့ၢ်မၤပီပုၢ်ဝဲၢ်လၢအမၤပ့ၢ်မၤပီအိၣ်ဆူၣ်အိၣ်ချ့ ဒ်သိးတဆိးက့နးနးဒိၣ်ဒိၣ်မုၢ်မုၢ်ဘၣ်ဒၣ်န့ၣ်ဒုးန့ၣ်နီၤ, ပှၤဃုန့ၢ်သရၣ်လီၤ. တဘျီန့ၣ် ပှၤဃုညါသရၣ်န့ၣ်နီၤ ပှီၤပှီၤနီၤ. ပှၤဃုသရၣ်သ့ၣ်တဖၣ်န့ၣ် ပှၤဟဲတဂၤဝံၤပှၤက့ၤ ပှၤပျံၤတၢ်, သရၣ်ဟဲတဂၤက့ၤပျံၤတၢ်ဒီးသံ, ဟဲခံဂၤသၢဂၤပျံၤတၢ်ဒီးက့ၤဒီးသံ, တဲဝဲလၢအကျါတဂၤန့ၣ် ဖုသးပှၢ်အိၣ်တဂၤက့ၤနီၤ. ဖုသးပှၢ်တဂၤန့ၣ်ဒုးသးပှၢ်နီၤ, အဝဲဒၣ်န့ၣ်ဟဲတုၤဝဲဒၣ်လၢ တဲဝဲဒၣ်သဝီတဖျၢၣ်ဃီလၢမဲာ်စ့အိၣ်အတၢ်လီၢ်သဝီဘျီန့ၣ်နီၤ, ဟဲမံဝဲဒၣ်လၢမဲာ်စ့အဟံၣ်န့ၣ်, ဖုသးပှၢ်န့ၣ်ဒွးဝဲဒၣ်ဃဲဃဲလီၤန့ၣ် ဖုသးပှၢ်တဲဝဲဒၣ်နီၤ လံၤခွါဧၢ, နဲဒၣ်န့ၣ်ဒုး နကဘၣ်လဲၤဃ့ဝံသးစူၤဝဲဒၣ်ဘၣ်ဃးလၢ နဃုာ်တၢ်လီၢ်န့ၣ်နီၤ, နကဘၣ်ဃ့ဝံသးစူၤဘၣ်က့ၤပှၤကညီပှၤအိၣ်တဂၤနီၤ ဖဲန့ၣ်, ပှၤန့ၣ် ပှၤတဂၤန့ၣ်ဒုးမ့ၢ်ဝဲဒၣ်ပှၢ်ကစူၤပှၢ်ကစၢ်, ဒီးမ့ၢ်ဝဲဒၣ်ထံကစူၤထံကစၢ်လၢဟီၣ်ခိၣ်တၢ်လီၢ်ဖဲသုအိၣ်တၢ်လီၢ်ဟီၣ်ကဝီၤဖဲလီၤ. နမ့ၢ်တလဲၤဃ့ဝံသးစူၤက့ၤဘၣ်ဒုး ပှၤတဂၤဒုးကထိၣ်အၢထီၣ်သးရုၢ်ရုၢ်လီၤနီၤ. မဲာ်စ့န့ၣ်ကွၢ်လီၤဖုသးပှၢ်န့ၣ် မ့ၢ်တဲဖု ဒီးမ့ၢ်ကန့ၣ် ဘၣ်လဲၤဃ့ဝံသးစူၤဒ်လဲၣ်နီၤ. ပှၤတဂၤန့ၣ်ဒုးကယါဒီးယၤတဘျီနီၤ. ပှၤတဂၤန့ၣ်ဒုးကယါဒီးယၤတဘျီ ဘၣ်ဆၣ်ယါယၤတနၢၤဘၣ်. ကယါန့ၣ်နီၤ, တထံၣ်ယၤလၢၤဘၣ်ဒီး မ့ၢ်ဘၣ်တဲန့ၣ်နီၤ တယါယၤဘၣ်နၤ. မ့ၢ်ဆိကမိၣ်မ့ၢ်ယါဒီးယၤဒုး ယကယါဒီးအီၤတဘဲနၤ. အါ ဖုသးပှၢ်န့ၣ်ဒုးပျံၤထီၣ်တၢ်လံ တဘျီန့ၣ်, အါ လံၤခွါဧၢ, ဟးတဲဒၣ်နကနီတစဲးဒီးဝံသးစူၤလီၤ လံၤခွါ. ဘၣ်ဃးလၢတၢ်ကန့ၣ်တကပၤဒုး တဘၣ်တဲဆူးတဲဆါဒီးတဘၣ်တၤဒီးနီတစဲးဒီး နတၤဒီးဒုးနသံလီၤ. တုၤမ့ၢ်လၢဖုသးပှၢ်လၢအထိၣ်တၢ်ဒွးတၢ်သ့တဂၤန့ၣ် ကါတၢ်သ့ ဖုသးပှၢ်တဂၤန့ၣ်နီၤ, တဲဘၣ်မဲာ်စ့အမီန့ၣ် မဲာ်စ့တဲဝဲဒၣ်ဖု, မ့ၢ်ကန့ၣ်ခီန့ၣ်နီၤ, တလိၣ်ဘၣ်, ယကတၤဒၣ်ဝဲ, ယမ့ၢ်သံန့ၣ် ယကသံဒၣ်ဝဲနီၤ, ယကလဲၤဝဲဒၣ်လၢ ယဃုာ်အတၢ်လီၢ်ဖဲန့ၣ် ယကကိးဘူၣ်လီၤ, ယကဃ့ဘူၣ်လီၤထံၣ်နၤ, ပှၤတဂၤန့ၣ်ဆ့ၣ်မၢဆ့ၣ်ကွၢ်န့ၣ်နီၤ ယကဃ့ဘူၣ်လီၤဒၣ်ယဲ, ဒီးယကကိးဘူၣ်လီၤဒၣ်ယဲ, ဘၣ်ဆၣ်နကဘၣ်ပီၢ်ယခံနီၤ. ဖုသးပှၢ်န့ၣ်ဒုးကွၢ်လီၤမဲာ်စ့မဲာ်တဲဝဲဒၣ် အါလၢလံၤခွါ, နတၢ်ခါဒုးလဲၤပီၢ်နခံဘၣ်ဘူၣ်လဲၣ်နီၤ. နထံၣ်လီၤလၢနၢ်ဟူတၢ်ကစီၣ်ဘၣ်ဃးလၢယထိၣ်ကွၢ်ဒွးကွၢ်န့ၣ်, တၢ်လီၢ်တၢ်ကျဲကီၢ်ကစူၤကီၢ်ကစၢ်ဒၣ်န့ၣ်ဒုးမ့ၢ်ပှၤလၢအဆူၣ်, မ့ၢ်ပှၤသ့ၣ်တဖၣ်လၢမၤတၢ်သ့ဒီးအတၢ်လီၢ်တၢ်ကျဲလီၤ. နလဲၤဖဲးဃုာ်န့ၣ် ဘၣ်ပျၢ်လၢ မ့ၢ်ဘၣ်တဲန့ၣ်နီၤ, အဒူၣ်အသဝီအတၢ်လီၢ်အတၢ်ကျဲ အဟီၣ်ခိၣ်လီၢ်ဒၣ်ဝဲ, အဃိန့ၣ် နတဘၣ်လဲၤဃ့ဘူၣ်ဒီးတဘၣ်လဲၤမၤကန့ၣ်တဂ့ၤနီၤ, ခဲကၢန့ၣ် နကသံဘၣ်ဖုးလီၤ. မဲာ်စ့ဒိးဟဲဘူး သးကလဲၤလီၤ. မဲာ်စ့ဘျီန့ၣ်နီၤ ပှၢ်အပၢ်တဲအီၤတန့ၢ်ဘၣ်, ဖုသးပှၢ်န့ၣ်တဲအီၤန့ၢ်ဘၣ်လီၤန့ၣ် မဲာ်စ့န့ၣ်လဲၤဒီးလီၤနီၤ. လဲၤဝဲဒၣ်တုၤလၢအဃုာ်ဘျီန့ၣ် ပှၢ်မုၢ်ဆါခီလံတက့ၢ် တဲဝဲဒၣ်တၢ်နံၤညါဒုး မူခိၣ်စူၤဘၣ်ဆၣ်နာ်က့နီၤ, ဒ်သိးလၢ မုၢ်မဲာ်ဖျါထီၣ်နီၤ, မုၢ်မဲာ်ဖျါထီၣ်ဘီဘီနီၤ, တၢ်ကပီၤလီၤဘီဘီတနံၤညါန့ၣ် မဲာ်စ့န့ၣ်ကိးပသူထီၣ်လၢအကလုၢ်ဖးဒိၣ်န့ၣ် အါလါ, ထံကစူၤထံကစၢ်, ကီၢ်ကစူၤကီၢ်ကစၢ်နီၤ, ဟဲလီၤဟီ, ဟဲလီၤဟီနီၤ, ဟဲလီၤ, မ့ၢ်တသူၣ်မုာ်သးမံယၤဘၣ်ဒီး မ့ၢ်အဲၣ်ဒိးယါဒီးယၤန့ၣ် ဟဲလီၤဟီနီၤ. ပှၤနကွၢ်ဖဲန့ၣ်တကၠိဖိလီၤ, နကနၣ်ဘၣ်လၢဃုာ်ခိၣ်န့ၣ်နီၤ, တၢ်သီၣ်ညီဃူဃူဃါဃါ ဃူဃူဃါဃါ နကွၢ်ဖးညါန့ၣ်မ့ၢ်ထီၣ်တံၢ်ဖးညါဒုးန့ၣ် ဖုလၢဟဲလီၤညါတဒု တဒု တဒုနီၤ. ဖဲန့ၣ်တကၠိဖိန့ၣ်လၢထီၣ်တံၢ်အဖီခိၣ်န့ၣ် တဲဝဲဒၣ် ပှၤဟဲလီၤတဂၤအံၤလီၤ တဘျီန့ၣ်, ဟဲလီၤတဂၤဃီလၢအမဲာ်သၣ်ချံအိၣ်တတိၢ်တၢ်န့ၣ် ဟဲလီၤလီၤ. ဟဲလီၤတုၤလၢ တဲဝဲဒၣ် မဲာ်စ့အိၣ်ဘျီန့ၣ် မဲာ်စ့တဲအီၤနီၤ, နၤလီၤဧါသုနီၤ, နၤလီၤဧါသုနီၤ, ဘၣ်ဃးပှၤလၢထံကစူၤထံကစၢ်ပှၤလၢ အမၤသံမၤဝီဒူဖိသဝီဖိဒီး နၤလီၤဧါသု, မ့မ့ၢ်နၤနီၢ်ကီၢ်န့ၣ်နီၤ ယကမၤသံနၤလီၤ. ပှၤ ဖဲန့ၣ်ဘျီန့ၣ် မဲာ်စ့န့ၣ်နီၤ တိၢ်ကီၢ်ဝဲဒၣ်ဒီးဖုသးပှၢ်တဂၤဃီ လၢအခိၣ်သၣ်ဃံမဲာ်သၣ်ချံအိၣ်တတိၢ်တၢ်န့ၣ်နီၤ. တုၤမ့ၢ်လၢမဲာ်စ့တိၢ်ကီၢ်ဒီးပှၤလၢမဲာ်သၣ်ချံအိၣ်တတိၢ်တၢ်န့ၣ်ဘျီန့ၣ် တဲဝဲဒၣ် စးထီၣ် ကကနိလိာ်သးအဂီၢ်န့ၣ် မဲာ်စ့တဲအီၤဒ်အံၤနီၤ, ယကနိနၤမနုၤန့ၣ် ဘၣ်ဃးလၢဟီၣ်ခိၣ်ပှၢ်တၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ်နီၤ, နကဘၣ်ကဲယပျဲၢ်လီၤ. ဒီးယကနိနၤမ့ၢ်တနၢၤဘၣ်န့ၣ်နီၤ, နမ့ၢ်အဲၣ်ဒိးအီၣ်ကွံာ်ယၤန့ၣ် အီၣ်ကွံာ်ယၤ, ဒီးတကးဒံးဘၣ်န့ၣ်နီၤ, ဟီၣ်ခိၣ်တၢ်လီၢ်တၢ်ကျဲလၢယဟဲဖဲးဃုာ်ဖဲးသံဖဲးသ့ၣ်တဖၣ်န့ၣ်, ဒူဖိသဝီဖိလၢအိၣ်လၢသဝီသ့ၣ်တဖၣ်န့ၣ် နမ့ၢ်အဲၣ်ဒိးအီၣ်န့ၣ် အီၣ်ကွံာ်ခဲလၢာ်. ဘၣ်ဆၣ် နကနိယၤမ့ၢ်တလီၤဘၣ်ဒုန့ၣ်နီၤ, နကဘၣ်ကဲယပျဲၢ်လီၤ. စးထီၣ်ညီဖဲန့ၣ်ဒုန့ၣ်နီၤ, ပှၤတၢ်မဲာ်သၣ်ချံတတိၢ်တၢ်န့ၣ်ဒု ဟဲလီၤညါဒုးလုာ်ဒုးလုာ်နီၤ, ဟဲလီၤညါရုၢ်ရုၢ်လၢဘုကျါန့ၣ် ဘုကျါသီၣ်ညါစွါစွါ, ကလံၤဖိဟဲအူထီၣ်ကဖီကဖီ ဘုလၢ်သီၣ်ညါစွံစွါစွံစွါ, နကွၢ်လၢတၢ်ကပီၤတၢ်ကပၤန့ၣ်နီၤ မ့ၢ်လူၢ်ခ့ဒီး မ့ၢ်ဘၣ်တဲနီၤ သီမုၣ်သီခါဒီးဒ်မုၣ်ဒ်သၣ်ဖျိထီၣ်ဒီဒူၣ်, ဘုမ့ၢ်ဘုခ့သၣ်သ့ၣ်တဖၣ်န့ၣ်နီၤ နကွၢ်န့ၣ်နီၤ ဒီဒူၣ်ဒီထၢနီၤ. တဘျီညါဒုန့ၣ် တဲဝဲဒၣ် ပှၤ ဖုမဲာ်ချံတတိၢ်တၢ်န့ၣ်ဒု ဟဲလီၤလၢ မဲာ်စ့အိၣ်န့ၣ်ဘျီန့ၣ် ကနိခံဂၤန့ၣ်လီၤ တဲဝဲဒၣ်. ကနိဘၣ်ကနိလီၤ, တဘျီဒု ကနိ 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 မဲာ်စ့ကနိလီၤတုၤလီၤလၢတၢ်ခံကီၢ်န့ၣ်, ကနိတုၤလၢတဲဝဲဒၣ်တုၤလၢတိၤတြီၤဘျီန့ၣ် စးထီၣ်ကနိထီၣ်ဒီးလီၤနၤ, ကနိ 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 ကနိထီၣ်တုၤဒီးလၢပှၢ်ဖးဒိၣ်လၢ ကစၢၢ်လူၢ်ဒ့လီၤကျ့ၤကျီၤလၢ တဲဝဲဒၣ် ပနၢ်ကလီၢ်သ့ၣ်တဖၣ်န့ၣ် တၢ်လီၢ်တၢ်ပျီဖးလဲၢ်ဖဲန့ၣ်တတီၤဘျီန့ၣ်နီၤ. တဲဝဲဒၣ်ပှၤလၢအမဲာ်သၣ်ချံအိၣ်တတိၢ်တၢ်န့ၣ်န့ၣ် ကွၢ်လီၤဝဲဒၣ်မဲာ်စ့မဲာ်န့ၣ် တဲဝဲဒၣ်နီၤ, ပှၢ်နၤတၢ်ဒုးနဆူၣ်မးနီၤ, နဆူၣ်မး, နဆူၣ်ကလဲၣ်န့ၣ်နီၤ, နဆူၣ်ဒၣ်လၢနမဲာ်တဘ့ၣ်န့ၣ်လီၤ, ဟ့ၣ်ယၤတထံၣ်မး တဲဝဲ. နဆူၣ်န့ၣ် နဆူၣ်လၢနမဲာ်တဘ့ၣ်န့ၣ်လီၤ, ဟ့ၣ်ယၤတထံၣ်မး ဘျီန့ၣ် မဲာ်စ့တဲအီၤနီၤ, တၢ်ဝဲန့ၣ်ဒုးယဟ့ၣ်နၤတသ့ဘၣ်နီၤ, မ့ၢ်ဒၣ်ဘၣ်တၢ်ဘၣ်တ့ မ့ၢ်ဒၣ်တၢ်ထံတၢ်တီအကစူၤအကစၢ်လၢ တၢ်တ့လီၤယၤတဂၤန့ၣ် တ့လီၤန့ၢ်ယၤဒီး ဟဲဒုးအိၣ်ဖျဲၣ်လီၤန့ၢ်ဃုာ်ယၤလီၤ, ယဟ့ၣ်နၤတသ့ဘၣ်. နမ့ၢ်တူၢ်ဆိယၤန့ၣ် တူၢ်ဆိ, နမ့ၢ်တတူၢ်ဆိယၤဘၣ်န့ၣ် ယကစးထီၣ်ကနိကဒါက့ၤဒီးနၤလီၤ. ပှၢ်ဖဲန့ၣ်မး တၢ်မဲာ်သၣ်ချံတတိၢ်တၢ်န့ၣ်နီၤ, ပှၢ်ကဟ့ၣ်ဆိနၤ, ဘိကဟ့ၣ်ဆိ တဲလိာ်သးဒ်သိးလၢကဟ့ၣ်ဆိ ဘၣ်ဆၣ်နီၤနီၤ တဟ့ၣ်ဆိဘၣ်နၤ. ဖဲန့ၣ်ဘျီန့ၣ်နီၤ ကနိထီၣ်လီၤနၤ, ကနိဒီးမဲာ်စ့ခံဂၤန့ၣ် ကနိ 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 က့ၤလီၤဝဲဒၣ်ဒီးကစၢၢ်ကပၤန့ၣ်, ကနိ ကနိက့ၤထီၣ်ဒီးတုၤလၢအဃုာ်ကျါပူၤတကပၤန့ၣ် ပှၢ်ကနိထီၣ်ကနိလီၤဖဲန့ၣ် လွံၢ်ဝီယဲၢ်ဝီဘျီန့ၣ်, ပှၤမဲာ်သၣ်ချံတတိၢ်တၢ်န့ၣ်ဒုးန့ၣ်နီၤ, မ့ၢ်ဘၣ်တဲဒုး ပှၢ်တူၢ်ဘၣ်ဝဲဖးဆါနီၤ. ဘၣ်ဃးလၢမဲာ်စ့နာ်က့နီၤ တူၢ်ဘၣ်ဝဲဖးဆါခံဂၤန့ၣ် ကနိ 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 တုၤလၢကနိလိာ်သးတနၢၤနီတဂၤဘၣ်ဘျီန့ၣ်နီၤ, မဲာ်စ့န့ၣ်တဲအီၤနၤ, ပှၢ် နမ့ၢ်တဟ့ၣ်ဆိဘၣ်ဒီး ယတဟ့ၣ်ဆိဘၣ်. ပှၢ်မဲာ်စ့နကွၢ်လီၤ ပှၤမဲာ်သၣ်ချံတတိၢ်တၢ်န့ၣ် တဲအီၤလီၤနၤ, နမ့ၢ်တဟ့ၣ်ဆိဘၣ်ဒီး ယတဟ့ၣ်ယၤဆိဘၣ်. တၢ်မဲာ်သၣ်ချံတတိၢ်တၢ်န့ၣ် နာ်က့မၤတပ့ၢ်မၤတပီလၢၤဘၣ်နၤတဘျီန့ၣ်, တုၤဒီးမုၢ်ကိၢ်လီၤဒိၣ်ထီၣ်ဒုဒုလီၤနၤ, တဲဝဲဒၣ်တၢ်နံၤညါန့ၣ် မုၢ်လီၤဆဲးဘီဟီနၤ, မဲာ်စ့အ့ၣ်ထီၣ်အမဲာ်တထံၣ်န့ၣ် တဲဝဲဒၣ် မဲာ်ဒ်သိးအမဲာ်အစ့လၢအဝါဝါတခါန့ၣ်နီၤ, ဘၣ်တီတီဝဲတၢ်မဲာ်သၣ်ချံတတိၢ်န့ၣ်ဘျီန့ၣ် တၢ်မဲာ်သၣ်ချံတတိၢ်န့ၣ်နီၤ လီၤဂာ်ဒ်သိးလၢတထံၣ်တၢ်လၢၤဘၣ်နၤဧၢ တဲဝဲ. တုၤမ့ၢ်လၢအမဲာ်သၣ်ချံဒ်သိးလၢအမဲာ်သၣ်ချံတထံၣ်တၢ်လၢၤဘၣ်ဘျီန့ၣ် ဃ့ဝံသးစူၤဝဲဒၣ်မဲာ်စ့န့ၣ်လီၤ. တဲဝဲဒၣ် ဝံသးစူၤ ပ့းဘၢဝဲနမဲာ်တဘ့ၣ်န့ၣ် တဲဝဲ. နမ့ၢ်တပ့းဘၢနမဲာ်တဘ့ၣ်န့ၣ်ဘၣ်ဒီး ယၤဒီးယမဲာ်သၣ်ချံကဘျီၣ်လီၤနီၤ. မဲာ်စ့တဲအီၤ, မ့ၢ်ကန့ၣ် နဟ့ၣ်အဃၣ်လံဧါ, နဟ့ၣ်အဆိလံဧါနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢတၢ်မဲာ်သၣ်ချံတတိၢ်တၢ်န့ၣ် တဲဝဲဒၣ် အၢ ဖိဒိၣ်ခွါဧၢ, တၢ်လံၤခွါဧၢနီၤ, တဘျီညါအံၤဒုန့ၣ် ယဟ့ၣ်နၤအဃၣ်လံ, ယဟ့ၣ်နၤအဆိလံနီၤ. ဒီးတုၤမ့ၢ်လၢ တဲဝဲဖုသးပှၢ်ဖါတံၢ်တဂၤဃီလၢမဲာ်သၣ်ချံတတိၢ်တၢ်န့ၣ်နီၤ, ဟ့ၣ်ဆိဝဲဒၣ်မဲာ်စ့န့ၣ်ဘျီန့ၣ် မဲာ်စ့န့ၣ်တဲအီၤနီၤ, အလါ, ဘၣ်မနုၤညါလၢနကဘၣ်သူၣ်ဒိၣ်သးဖျိးဒီး နကဘၣ်မၤသံညီပှၤဒူဖိသဝီဖိဒီသဝီ, ဒီသဝီယမိၢ်ဒၣ်လဲာ်န့ၣ်သံလီၤ. အဃိန့ၣ် မ့ၢ်နဲနဆိကမိၣ်ဒ်လဲၣ်နီၤ. ဖဲန့ၣ်ဒုန့ၣ် တဲဝဲဒၣ် ဘၣ်ဃးလၢတၢ်မဲာ်တၢ်ချံတတိၣ်တၢ်န့ၣ်နီၤ, ကွၢ်လီၤဝဲဒၣ်မဲာ်စ့မဲာ်တဲဝဲဒၣ်, လံၤခွါဧၢနီၤ, ဝံသးစူၤလီၤ. ဘၣ်ဆၣ်နီၤ, ဘၣ်ဃးလၢတၢ်လၢအပူၤကွံာ်သ့ၣ်တဖၣ်န့ၣ်ဒုး ပူၤကွံာ်ဒၣ်ဝဲနီၤ, စးထီၣ်မုၢ်တနံၤညါဒီးဆူမဲာ်ညါဒုး ယတမၤယသးဒ်န့ၣ်လၢၤဘၣ်, ဒီးယတမၤသံဒူဖိသဝီဖိလၢၤဘၣ်နီၤ. ဖဲန့ၣ်လီၤန့ၣ် မဲာ်စ့တဲအီၤနီၤ, မ့ၢ်ကဲကန့ၣ်ခီန့ၣ်နီၤ, လၢယနၢ်ဟူန့ၣ်, လၢယနၢ်ဟူဒီးယတၢ်သ့ၣ်ညါန့ၣ် ဖဲယဃုဆၢခိၣ်ဖဲပှၢ်ဖးယီၢ်ဖးဒိၣ်ဖဲလၢမူကျိၤလ့မိၢ်ကျီ လၢကျါလ့ကျါတၢ်လီၢ်တၢ်ကျဲဖဲန့ၣ်န့ၣ်, အိၣ်ဒီးဒူသဝီဖးဒိၣ်ဖဲန့ၣ်တဖျၢၣ်မ့ၢ်ဧါနီၤ. ပှၤတဘျီညါန့ၣ်ဒုန့ၣ် မဲာ်စ့န့ၣ်သံကွၢ်ဒၣ်ဖုသးပှၢ်န့ၣ်ဘျီန့ၣ် တဲဝဲဒၣ်, ဖုသးပှၢ်လၢမဲာ်ချံတတိၣ်န့ၣ်တဲဝဲဒၣ်နီၤ, မ့ၢ်ကဲဃဲၤလီၤ သဝီတဖျၢၣ်နီၤ, မ့ၢ်ဒၣ်ယသဝီလီၤတၢ်ဝဲန့ၣ်. ထီဘိဒီးထီဘိန့ၣ် နဟဲဖဲးဃုာ်ဖဲးသံၣ်ဒီးနပၢ်ဒီးနမိၢ်န့ၣ်န့ၣ် လၢညါကၢန့ၣ် ယထံၣ်ဝဲဒၣ်သုနီၤ, နဟဲဖဲးဃုာ်ဖဲးသံၣ်ဖဲန့ၣ်န့ၣ်, ဒီးဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်န့ၣ် မ့ၢ်ဒၣ်ယ, ဒီးယသဝီ, မ့ၢ်တဲယသဝီကပၤန့ၣ်လီၤ. နဟဲဖဲးဃုာ်ဖဲးသံၣ်တၢ်လီၢ်ရဲၣ်အံၤန့ၣ် မ့ၢ်ဒၣ်ယသဝီအကပၤလီၤနီၤ. အဃိန့ၣ်န့ၣ် ယတူၢ်ဘၣ်တမုာ်အါအါဘၣ်နီၤ, ခီဖျိလၢနဟဲဖဲးဃုာ်ဖဲးသံၣ်ဖဲန့ၣ် ဘၣ်ဆၣ်ဖဲးဝံၤဖဲးတဲာ်က့ၤတၢ်နံၣ်ညါအံၤနီၤ, လီၢ်ခံန့ၣ်ဒုး တဘၣ်ဟဲဖဲးဖဲလၢာ်တဂ့ၤနီၤ, ဝံသးစူၤလီၤ. တုၤမ့ၢ်ဖဲန့ၣ်ဘျီန့ၣ်နီၤ, မဲာ်စ့တဲအီၤနီၤ, အလါ, ဟဲဖဲးဖဲတဂ့ၤဒီးကၢ်လီၤ, နအိၣ်တၢ်လီၢ်ဖဲမ့ၢ်သ့န့ၣ် အိၣ်ဖဲန့ၣ်န့ၣ် အိၣ်, အိၣ်မ့ၢ်တသ့ဘၣ်န့ၣ် လဲၤအိၣ်ဝဲလၢတၢ်လီၢ်တၢ်ကျဲလၢအဂုၤအဂၤန့ၣ်နီၤ, ဟီၣ်ခိၣ်တဘ့ၣ်လီၤ, ဟီၣ်ခိၣ်တဘ့ၣ်န့ၣ်န့ၣ် တမ့ၢ်လၢနတ့လီၤဘၣ်. တၢ်တ့တၢ်ပာ်လီၤဝဲအိၣ်လၢပျၢၤလၢကစၢၢ်လံ, တၢ်ထံတၢ်တီအကစူၤကစၢ်လၢအဒိၣ်န့ၢ်နၤဖးဒိၣ်ဖးထီလၢသ့တၢ်လၢာ်န့ၣ် တ့လီၤဝဲနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ပှၤလၢအမဲာ်သၣ်ချံတတိၣ်ဖုသးပှၢ် ဖါတံၢ်ဖုသးပှၢ်တၢ်န့ၣ်နီၤ, တုၤမ့ၢ်လၢတဲတၢ်ဒီးမဲာ်စ့ဖဲန့ၣ်တပျၢ်ဘျီန့ၣ် မဲာ်စ့တဲအီၤနီၤ, တလိၣ်ဘၣ်, ယဟဲဖဲးဃုာ်ဖဲန့ၣ် ယအဲၣ်ဒိးလဲၤဟးဘၣ်သးမးလၢနဒူနသဝီက့ၤနီၤ. အဃိန့ၣ်န့ၣ် ဒ်သိးလၢယလဲၤလၢနဒူနသဝီကသ့အဂီၢ်န့ၣ် ယကဘၣ်မၤဒ်လဲၣ်နီၤ. ပှၤန့ၣ်ဒုးကွၢ်လီၤဝဲဒၣ်မဲာ်စ့မဲာ်တဲဝဲဒၣ် တဘၣ်ကိၢ်ဘၣ်ဂီၤတဂ့ၤနီၤ. နမ့ၢ်အဲၣ်ဒိးလဲၤတနံၤတဘျီ တနံၤတဘျီန့ၣ် ဟဲအိၣ်ဖဲနဃုာ်ကျါပူၤဖဲန့ၣ်, ဟဲအိၣ်ဖဲနဃုာ်ပူၤဖဲန့ၣ် နလဲၤလၢယအိၣ်တနံၤတဘျီ တနံၤတဘျီနလဲၤသ့န့ၣ်လီၤနီၤ. စးထီၣ်ဖဲန့ၣ်ဘျီဒုးမဲာ်စ့န့ၣ်နီၤ, တုၤမ့ၢ်လၢအဝဲနၢ်ဟူထီၣ်ဝဲဒၣ်ဖုသးပှၢ်န့ၣ် တဲယၤန့ၣ်ဘျီန့ၣ် အဝဲန့ၣ်နီၤ, ဃ့လဲၤပိာ်ဝဲဒၣ်ဖုသးပှၢ်န့ၣ်ခံလီၤ. တဲဘၣ်ဖုသးပှၢ်န့ၣ် ဖုဧၢနီၤ, ယကလဲၤပိာ်နခံတနံၤညါ ယလဲၤပိာ်နခံနအဲၣ်ဧါနီၤ. ဖဲန့ၣ်ဖုသးပှၢ်တဲအီၤ အဲၣ်လီၤ, တဘၣ်နီတမံၤဘၣ်လံၤခွါ, နမ့ၢ်အဲၣ်ဒိးလဲၤန့ၣ်လဲၤသ့လီၤနီၤ. ဖုသးပှၢ်န့ၣ်ကိးပသူထီၣ်လၢအကလုၢ်ဖးဒိၣ်တထံၣ်န့ၣ်နီၤ, မၤထီၣ်ကလုၢ်တထံၣ်န့ၣ် တဲဝဲဒၣ် ထိးမံၤဖးဒိၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်ညါတဒု တဒု တဒုနီၤ, လၢအကျါတဒုန့ၣ်ဒုးမဲာ်ဖးထီနီၤ, မဲာ်ဖးထီဘၣ်ယၤခံထါညါနၤတဲဝဲ. ဒီးတုၤမ့ၢ်လၢထိးမံၤဖါတံၢ်တဒုန့ၣ် ဟဲပၢၢ်ထီၣ်ကန့ၣ်ဘျီန့ၣ် ဖုသးပှၢ်န့ၣ် ကွၢ်လီၤဝဲဒၣ်မဲာ်စ့အမဲာ်န့ၣ် တဲဝဲဒၣ် တၢ်လံၤဖိ လဲၤထီၣ်လၢထိးမံၤဖါတံၢ်တဒုန့ၣ်အခိၣ်န့ၣ် လဲၤထီၣ်လၢအခိၣ်န့ၣ်. ဖဲလီၤန့ၣ်နီၤ မ့ၢ်ဘၣ်တဲလၢ မဲာ်စ့န့ၣ်နီၤ တခွ့ထီၣ်ကၠီ ဖဲလီၤန့ၣ် ဖုသးပှၢ်န့ၣ်ဒိးထီၣ်တဒု မဲာ်စ့ဒိးထီၣ်တဒုဘျီန့ၣ်နီၤ တကၠိၢ်ဖိန့ၣ် က့ၤစံၣ်နုာ်ဝဲဒၣ်လၢ တဲဝဲဒၣ်ဒူသဝီဖဲန့ၣ်လီၤ. တုၤမ့ၢ်လၢမဲာ်စ့လဲၤလီၤတုၤဝဲဒၣ်လၢသဝီဖဲလီၤန့ၣ် ပှၤ တဲဝဲသဝီ ဘၣ်ဃးလၢသဝီတဖျၢၣ်န့ၣ်ဒုး တမ့ၢ်သဝီဖိသဝီကဲဘၣ် တဲဝဲဒၣ်. ပှၤအိၣ်ဒီဒူၣ်အိၣ်ဒီထၢ ပှၤကညီသ့ၣ်တဖၣ်န့ၣ်ဒီဒူၣ်နီၤ. ပှၤတဘျီညါန့ၣ်နီၤ မဲာ်စ့န့ၣ်လဲၤလီၤတုၤဘျီန့ၣ် တဲဝဲဒၣ် ပှၤတဒူၣ်န့ၣ်ဒုးတစှၤဘၣ်နီၤ. ဖဲလီၤန့ၣ် မဲာ်စ့န့ၣ်လဲၤလီၤပိာ်ဝဲဒၣ်ဖုသးပှၢ်န့ၣ်ခံန့ၣ် ဒိးဒီးထိးဖါတံၢ်တဒု ပိာ်ဝဲဒၣ်ဖုသးပှၢ်ခံန့ၣ် တိၤကျိၤတိၤကျိၤတိၤကျိၤလီၤ လဲၤတုၤဝဲဒၣ်လၢဖုသးပှၢ်န့ၣ်အဒၢးဘျီန့ၣ် ပှၤအါဒံအါဂၤန့ၣ်နီၤ တုၤမ့ၢ်လၢထံၣ်ထီၣ်မဲာ်စ့န့ၣ်နီၤ ဆ့ၣ်နီၤပှီၤ တဲဝဲဒၣ်. ဆ့ၣ်နီၤပှီၤပှီၤန့ၣ်နီၤ. ဖဲန့ၣ်ဒီး ဘၣ်တဲလၢဖုသးပှၢ်န့ၣ်ဒုး တဲဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် ဒီးန့ၣ်ဒီး ဒိတကျီထီၣ်တၢ်လၢကျီလၢကျါန့ၣ် ဒိတကျီထီၣ်သးကျိကျိကျါကျါ ကျ့ကျ့ကျိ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 ကျ့ကျ့ကျိကျိကလါန့ၣ် တဲဝဲဒၣ်. ဖုသးပှၢ်သ့ၣ်တဖၣ်န့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲထီၣ်ညါဒီဒူၣ်န့ၣ် တဲဝဲဒၣ်. ဖုသးပှၢ်လၢအမဲာ်သၣ်ချံအိၣ်တတိၢ်တၢ်န့ၣ် တဲဝဲဒၣ်နီၤ, အလါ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 , ဘၣ်ဃးလၢ ပှၤခိခိၣ်ဖိဒုန့ၣ်နီၤ, ပှၤခိခိၣ်ဖိဒုန့ၣ် ပှၤလၢအမၤယၤဒီး မ့ၢ်ဘၣ်တဲလၢ ပှၤလၢအကနၢၤယၤဒုးအိၣ်ဝဲဒၣ် လံၤခွါတဂၤအံၤလီၤ. ပှၢ်မ့ၢ်ပှၤတဂၤအံၤဒုန့ၣ်နီၤ, ယမၤတနၢၤဘၣ်. ဒူဖိသဝီဖိသ့ၣ်ဧၢနီၤ, ဝံသးစူၤပလီၢ်သုသးလီၢ်ခံန့ၣ်နီၤ, တဘၣ်မၤနၢၤအီၣ်ပှၤခိခိၣ်ဖိလၢၤတဂ့ၤနီၤ. ပှၤဟဲဃုအီၣ်ဃးအီၣ်မ့ၢ်ဂ့ၤ, ပှၤဟဲဖဲးဃုာ်ဖဲးသံၣ်မ့ၢ်ဂ့ၤ, တဘၣ်မၤဆူးမၤဆါပှၤကူပှၤကညီ, တဘၣ်မၤဆူးမၤဆါပှၤကညီနီတဂၤလၢၤတဂ့ၤနီၤ. မ့ၢ်သ့မ့ၢ်ညီန့ၣ် ဒုးအီၣ်ဒုးအီတၢ်အီၣ်တၢ်အီ, မ့ၢ်ဟဲဃုအီၣ်ဃးအီၣ်န့ၣ် ဒုးအီၣ်တၢ်အီၣ်လၢသုကြၢးဒုးအီၣ်န့ၣ် ဟ့ၣ်အီၣ်နီၤ, ဟ့ၣ်လီၤ ဆၣ်ဖိကီၢ်ဖိမ့ၢ်ဂ့ၤ, တၢ်မုၢ်တၢ်ဘိမ့ၢ်ဂ့ၤ, တၢ်သူတၢ်သၣ်မ့ၢ်ဂ့ၤ, ဟ့ၣ်အီၤလၢအဂ့ၤ ဟ့ၣ်အီၤလၢအဝါနီၤ. တဘၣ်မၤတ့တၢ် တဘၣ်မၤစိာ်အဝဲသ့ၣ်တဂ့ၤ. တုၤမ့ၢ်လၢဖုဖးဒိၣ်အမဲာ်သၣ်ချံတတီၢ်ရၤန့ၣ် တဲလီၤတၢ်ကန့ၣ်ဝံၤဘျီန့ၣ်နီၤ, မဲာ်စ့ဒုန့ၣ် ကွၢ်တၢ်လံၤဝါ, လံၤဝါကွၢ်တၢ်လၢပှၤဒူပှၤသဝီ, ပှၢ်ကွၢ်တၢ်န့ၣ်မုာ်ဘၣ်အီၤနီၤ. မဲာ်စ့တဲဝဲဒၣ်ဖုသးပှၢ်လၢအမဲာ်သၣ်ချံအိၣ်တတီၢ်ရၤန့ၣ် တဲဝဲဒၣ်, ဖုဧၢနီၤ, ပှၢ်တုၤမ့ၢ်လၢယဟဲဘၣ်လၢနဒူနသဝီတၢ်လီၢ်ဖဲန့ၣ်နီၤ, လီၤဂာ်လၢ ယအဲၣ်ဒိးက့ၤတမုာ်လၢၤဘၣ်, လီၤဂာ်ဒ်သိးလၢယတအဲၣ်ဒိးက့ၤလၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်တဲအီၤနၤ, အလၤလံၤခွါဧၢ, နတက့ၤဘၣ်ဒုးတသ့ဒံးဘၣ်, ဘၣ်မနုၤဃိလဲၣ်န့ၣ်နီၤ, နပၢ်အိၣ်မူဒံးနီၤ, နကဘၣ်က့ၤ, နတက့ၤဘၣ်ဒုးတသ့ဘၣ်, နကဘၣ်က့ၤဖံးစၢၤမၤစၢၤဝဲဒၣ်ဒံးနီၤ. ဘၣ်ဆၣ် မုၢ်တနံၤလၢနမ့ၢ်ပာ်လီၤနသးလၢ နအိၣ်လၢခိခိၣ်တမုာ်လၢၤဘၣ်ဘျီန့ၣ်, နမ့ၢ်အဲၣ်ဒိးဟဲဟးအိၣ်ဘၣ်လၢပဒူပသဝီပတၢ်လီၢ်ပတၢ်ကျဲန့ၣ်, နဟဲအိၣ်သ့န့ၣ်လီၤ. ပှၢ်မဲာ်စ့န့ၣ်နီၤ, တချုးလၢအဝဲကဟဲက့ၤတဘၣ်န့ၣ် ဖုသးပှၢ်န့ၣ် ဟ့ၣ်လီၤဝဲဒၣ်ဒ်သိးမ့ၤဖိ မ့ၤဘိၣ်ဖိတဘိၣ်နီၤ, မ့ၤဘိၣ်ဖိတဘိ တဲဝဲဒၣ်. တုၤမ့ၢ်လၢဖုသးပှၢ်န့ၣ် ဟ့ၣ်လီၤဝဲဒၣ်မဲာ်စ့မ့ၤဘိၣ်ဖိတဘိၣ်ဘျီန့ၣ် တဲဝဲဒၣ်လံၤခွါဧၢနီၤ, က့ၤကၠီဒီးဖုမ့ၤဘိၣ်တဘိအံၤ, နမ့ၢ်တအီၣ်ဆိဘၣ်ဒီး နမ့ၢ်က့ၤထီၣ်လၢ နတၢ်လီၢ်တၢ်ကျဲဒီး နအီၣ်တသ့လၢၤဘၣ်, နကဘၣ်အီၣ်ဆိလီၤ, နမ့ၢ်က့ၤဟဲက့ၤလၢကျဲဆၢကတီၢ်န့ၣ်, ဖုဒုးတပျဲဒိးနၤလၢထီၣ်လၢၤဘၣ်, နကဘၣ်က့ၤလၢနခီၣ်လီၤ. ပီထီၣ်ကျဲတဘိအံၤန့ၣ်, ဖုပျးနၤကျဲတဘိအံၤ ပီပီပီတုၤလၢအကတၢၢ်န့ၣ် နကက့ၤဖျိထီၣ်လၢနဃုာ်နသံၣ်န့ၣ်လီၤ. ပှၤမဲာ်စ့န့ၣ်နီၤ တချုးဟဲက့ၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲမုၣ်ကနီၤဖိသၣ်ခွါပှၤသူၣ်က့သးပှၢ်န့ၣ် အိၣ်ညါဒီဒူၣ်ဒီထၢန့ၣ် တဲဝဲဒၣ်, မၤလုၢ်အုၣ်ထါသူၣ်ဝံၣ်သးဆၢသီၣ်ညါဝံၤလံလံ, လါလါ, လါလါန့ၣ်သီၣ်ဒီဒူၣ်နီၤ. မဲာ်စ့တချုးဟဲက့ၤဘျီန့ၣ် တဲဝဲဒၣ်ပှၤအါဒံအါဂၤန့ၣ် တဲဝဲဒၣ်, လံၤဖိဧၢ, ဖိဒိၣ်ခွါဧၢ, ကၠီဧၢ, ဒ့ခွါဧၢ, ဖိဒိၣ်ခွါဧၢနၤ, အလါဟဲဟးအိၣ်သကိးပှၤ, နဟဲအိၣ်ဒီးပှၤလၢအံၤန့ၣ်မုာ်မးနီၤ. မဲာ်စ့တဲဝဲဒၣ်သးကဟဲကဒါက့ၤနီၤ, အကတီၢ်မ့ၢ်ဘၣ်ဒီးယကဟဲကဒါက့ၤလီၤ. ဖဲန့ၣ်ဘျီန့ၣ် မဲာ်စ့န့ၣ်ဟဲက့ၤ, ကၠီထီၣ်ဒီးမ့ၤဘိၣ်တဘိၣ်နီၤ. ဟဲက့ၤ, ဟဲက့ၤလၢလဲၤတပာ်ဒၣ်ချ့ လဲၤဒိးဝဲဒၣ်လၢထီၣ်ခိၣ်နီၤ, ထီၣ်မံၤခိၣ်န့ၣ်, ဟဲက့ၤတကပၤ ဟဲက့ၤလၢခီၣ်ဒီး ဟဲက့ၤပီညါကျဲတဘိန့ၣ် တိတိန့ၣ် တဲဝဲပီမးပီ ပီမးပီ ပီပီပီကျဲတဘိန့ၣ် လီၤဘှံးလီၤတီၤနီၤ. မဲာ်စ့ဒွးနၤ ပှၢ်မ့ၤတဘိဒီး ယကွၢ်ဝဲ ယကအီၣ်ဝဲတမီနၤ. ဖဲလီၤန့ၣ် မဲာ်စ့န့ၣ်ကွၢ်လီၤထံဃီန့ၣ် တၢ်သူတၢ်သၣ် တၢ်သူတၢ်သၣ်န့ၣ်နီၤ အိၣ်နီၤ အီၣ်ဝဲဒၣ်မ့ၤမူနီၤ, အီၣ်ဒီးထံဒီးနိနီၤ. မဲာ်စ့န့ၣ် အခိၣ်နူာ်စံၣ်မး တၢ်လၢမဲာ်စ့န့ၣ် ပ့ၢ်ဃာ်ဝဲဒၣ်မ့ၤဒ်သိးတလိၣ်ဖိနီၤ, ပ့ၢ်ဃာ်ဝဲဒၣ်မ့ၤတလိၣ်ဖိလီၤ ဆွံနုာ်ဝဲဒၣ်လၢ တဲဝဲဒၣ်ဆ့ကၤကပၤန့ၣ် ကဲတံၢ်ထီၣ်ဘံတံၢ်ထီၣ်ဒၣ်ဆ့ကၤန့ၣ်, ဟဲက့ၤလီၤ. ဟဲက့ၤ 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 ပီၣ်ကျဲတဘိန့ၣ် တုၤလၢကတၢၢ်ဒီးနီၣ်ထီၣ်သးဒံးဃီ အ့ၣ် ကွၢ်ဒံးဃီဒီး အလါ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 , ဃုာ်တလီၢ်ဒုး အ့ၣ်အ့ၣ်ဒီးပျီဟံးပျီဟး ဂီၤမုၢ်ဂီၤ ဂီၤထီၣ်လၢာ်လံဒီးတဘျီညါ, မဲာ်စ့တဘျီန့ၣ်ဒုးက့ၤထီၣ်လၢအဒဲပူၤလီၤဒီး ကွၢ်နၤအါလါ, မ့ၤဖိတလိၣ်လၢယဟဲက့ၤကၠီတလိၣ်ဝဲ ကွၢ်ဝဲမ့ၢ်မၤသးဒ်လဲၣ်, ကအီၣ်ကဒါက့ၤထံၣ်နၤ, မဲာ်စ့ကွၢ်လီၤထံၣ်မ့ၤတဘိကဲမဲာ်ဒီးမဲာ်လဲလဲလီၤ, တမ့ၢ်တၢ်အီၣ်တၢ်အီတမ့ၢ်မ့ၤလၢၤဘၣ် တဲဝဲ. ဖဲလီၤမဲာ်စ့ကွၢ်လီၤ မဲာ်ဒီးမဲာ်ဒၣ်ဝဲ မဲာ်စ့န့ၣ် ပြးလီၤဝဲဒၣ်မဲာ်တကၠီၤန့ၣ်လၢတၢ်ကပၤဘျီဒီး ပှၢ်တဘျီန့ၣ် ပှၤလူၤဃုဒီးမဲာ်စ့လံ, တဲဝဲဒၣ်လၢမဲာ်စ့အသဝီန့ၣ် ပှၤဒူဖိသဝီဖိသ့ၣ်တဖၣ်လူၤဃုက့ၤမဲာ်စ့န့ၣ်နီၤ ပှၤတဲလၢ အသံလံနီၤ, ပှၤတဲလၢမဲာ်စ့အသံလံ, လဲၤသံဖဲလဲၣ်လဲၤသံဖျီၣ်ဒီး ပှၤတသ့ၣ်ညါလၢၤဘၣ်, ပှၤတထံၣ်အကၠိၣ်အကၢ် ပှၤတထံၣ်အကစူၤအကစၢ်လၢၤဘၣ်. ဒီးတဲဝဲဘၣ်တနံၤန့ၣ် မဲာ်စ့န့ၣ်နီၤ, ပှၢ်ဘုဂီၤဖးလံဒီး ဘၣ်လၢပှၤကိးဘုကိးဟုဆၢကတီၢ်ဘျီန့ၣ် မဲာ်စ့န့ၣ်က့ၤဝဲဒၣ်လၢအဟံၣ်န့ၣ် က့ၤလၢအဟံၣ်ဘျီန့ၣ်နီၤ ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဒီးမဲာ်စ့ဘျီန့ၣ် ပှၤတဲအီၤနၤ အ့ၣ် ဖိဒိၣ်ခွါဧၢနီၤ, နလီၤမၢ်ဖးယံာ်ဖးယီၤလံ, အပၢ်န့ၣ်နီၤ ထံၣ်ဒီးဒ်န့ၣ် အပၢ်တဲအီၤ နီၤ ဖိခွါဧၢ နလဲၤက့ၤဖဲလဲၣ် နလဲၤက့ၤဖျီၣ်, နလီၤမၢ်တၢ်တခါဒုးဖးယံာ်ဖးစၢၤလံနၤဧၢ. ဒီးဖဲန့ၣ်ဘျီန့ၣ် တဲဝဲဒၣ်မဲာ်စ့န့ၣ်နီၤ, တုၤမ့ၢ်လၢဟဲက့ၤကဒါတုၤလၢအဟံၣ်အဃီဘျီန့ၣ်, ပှၢ်အပၢ်န့ၣ်နီၤ သူၣ်ခုသးခု, အပၢ်တဲအီၤ ဖိခွါဧၢ, ဟီၣ်ပသ့လၢနဃိန့ၣ်နီၤ, ဒီနွံ ဒီနွံန့ၣ် ဟီၣ်မးဟီၣ်လီၤ. မ့ၢ်ဃုာ်တလီၢ်ယဆိကမိၣ်က့ၤ မ့ၢ်မတၤကကိးယကယၤဘုလဲၣ် တဘျီန့ၣ်ဒီး ယဟီၣ်ဒၣ်ဒုး မ့ၢ်ဘၣ်တဲဖဲယဟီၣ်ဘျါထီၣ်ဒီး ယထံၣ်ကနၤထံၣ်ဒီး ပှၤဘၣ်ဟီၣ်ကဒီးတပျၢ်နၤ. မဲာ်ကံအပၢ်စးထီၣ်ဟီၣ်ညါဟုဟုဒီးတပျၢ်န့ၣ် အဖိခွါဧၢနီၤ, ဟီၣ်ဂ့ၤလၢနတသံဘၣ်လီၤ. တဘျီညါဒုး လၢညါကဆိကမိၣ်လၢနသံတဘျီန့ၣ်ဒီး ယဟီၣ်န့ၢ်နဂီၢ်လံ. ဘၣ်ဆၣ်တဘျီညါဒုးလၢနဟဲက့ၤကဒါက့ၤန့ၣ်နီၤ, ဘၣ်ဟီၣ်က့ၤဒံး ဒ်သိးလၢနတသံဘၣ်ကါအံၤန့ၣ် ယကဘၣ်ဟီၣ်ကဒါက့ၤတပျၢ်ဒံးနီၤ. ဖဲန့ၣ်ဘျီန့ၣ် တဲဝဲဒၣ်ဒူသဝီပူၤဖဲန့ၣ်န့ၣ် တုၤမ့ၢ်ဖဲန့ၣ်ဘျီန့ၣ်ဒီး ပှၤတဲဝဲဒၣ်ပှၤဘုပှၤဟုသ့ၣ်တဖၣ်န့ၣ်နီၤ, ပှၤမၤန့ၣ်အီၣ်ဘၣ်အီဘၣ်တဲဝဲဒၣ် ဘုသ့ၣ်တဖၣ်န့ၣ်နီၤ ခီၣ်ထံးန့ၣ် ပှၤကွၢ်ဘုသ့ၣ်တဖၣ်န့ၣ်တဂ့ၤဘၣ်နီၤ. ပှၤသူၣ်ဘုဟုသူၣ်ဟု ပှၤကိးဘုကိးဟုသ့ၣ်တဖၣ်န့ၣ် တဂၤတဂၤ ပှၤကွၢ်ဘုကွၢ်ဟုန့ၣ်နီၤ အါတက့ၢ်လၢ တဲဝဲဒၣ်နီၣ်သ့ၣ်တဖၣ်န့ၣ် ခဲဘံးခဲဘၢဘုနီၤ. ဘၣ်ဆၣ် တုၤမ့ၢ်လၢ တဲဝဲဒၣ်မဲာ်က့န့ၣ် ဟဲက့ၤကဒါလၢဒူသဝီတဘျီန့ၣ်နီၤ တဲဝဲဒၣ်ပှၤဃုာ်သ့ၣ်တဖၣ်န့ၣ်နီၤ, ပှၤဘုသ့ၣ်တဖၣ်န့ၣ် ဂီၤဖးနီၤ ဘုသၣ်သ့ၣ်တဖၣ်န့ၣ်ဂ့ၤမး တဲဝဲဒၣ်. တၢ်တနံၣ်ညါန့ၣ်ဒုး ပှၤကိးဒီးလိာ်သးဘုလီၤ. ဖဲန့ၣ်ဆၢကတီၢ်န့ၣ်နီၤ ဖဲသဝီတဖျၢၣ်န့ၣ်အပူၤဒ်န့ၣ် ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အူထီၣ်ကွဲၤနီၤ, ကူလံလူ ကူလံလူန့ၣ် ကွဲၤသ့ၣ်တဖၣ်န့ၣ် သီၣ်ညါလံလူ လံလူနီၤ. တဘျီန့ၣ်န့ၣ် လၢဂီၤလၢသီန့ၣ်နီၤ, မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် မၤလုၢ်အုၣ်ထါဘှၢဘှၢ ဒ်သိးလၢကလဲၤကိးဒီးလိာ်သးဘုသ့ၣ်တဖၣ်န့ၣ်လီၤ. တဘျီန့ၣ် ပှၤလဲၤကိးဒီးပှၤဘုပှၤဟုပှီၤပှီၤနီၤ. အိၣ်က့ၤဝဲဒၣ်လၢလီၢ်ခံကတၢၢ်န့ၣ်လၢ မဲာ်က့အဃုာ်တလီၢ်န့ၣ်နီၤ, ပှၤတဘျီန့ၣ် ပှၤဟဲကိးက့ၤအီၤဘုဒီဒူၣ်ဒီထၢ မၤအီၣ်ဘုမၤအီၣ်ဟုန့ၣ်နီၤ. သဝီသ့ၣ်တဖၣ်န့ၣ် မၤအီၣ်ဘုန့ၣ် န့ၢ်ဂ့ၤမးလီၤ တဲဝဲဒၣ်. ဖဲန့ၣ်န့ၣ် တဲဝဲဒၣ် တၢ်လၢမဲာ်က့လီၤမၢ်ဆၢကတီၢ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ် စးက့ၤအီၤလီၤ တဲဝဲ. ပှၤစးသံကွၢ်က့ၤအီၤ ပှၤတဲအီၤ ဖိဒိၣ်ခွါဧၢ, နလဲၤလီၤမၢ်ဖဲလဲၣ်နီၤ. ဘၣ်ဆၣ် မဲာ်က့န့ၣ် တတဲစၢၤပှၤကညီတၢ်နီတမံၤဘၣ်နီၤ. အိၣ်ဃိဒိၣ်လၢအသးပူၤန့ၣ်နီၤ, တၢ်မုာ်နၤဟီလၢသဝီတဖျၢၣ်န့ၣ်လီၤ. ဆိကမိၣ်ဝဲလၢအသးပူၤန့ၣ် တတဲယိာ်ပှၤကူပှၤကညီတၢ်နီတမံၤဘၣ်. ဒီးဖဲန့ၣ်န့ၣ် တဲဝဲဒၣ်တုၤမ့ၢ်လၢအဝဲသ့ၣ်မၤဘုမၤဟုဝံၤ သဝီတဖျၢၣ်န့ၣ် မၤဘုန့ၢ်ဒီဒူၣ်ဒီထၢနီၤ. သဝီလၢအဂုၤအဂၤသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲဘၣ်ဟဲပှ့ၤအီၣ်ဘုပှ့ၤအီၣ်ဟု, ဟဲလိၣ်ဟဲဃ့လိၣ်ဟဲဃ့ဖျ့းအီၣ်ဝဲဒၣ်ဘုဟုလၢ တဲဝဲဒၣ်မဲာ်က့အသဝီန့ၣ်. ဖဲန့ၣ်ဘျီန့ၣ် မဲာ်က့န့ၣ်တဲဘၣ်ပၢ်ဒ်လဲၣ်န့ၣ်, ပၢ်ဧၢနီၤ, ယမ့ၢ်လီၤမၢ်ဒီးတဘျီန့ၣ် တဘၣ်ဆိကမိၣ်ဆိကမိၣ်ဆိကမးတၢ်လၢယဂီၢ်နီတမံၤတဂ့ၤနီၤ. ယထံၣ်နီၤဃာ်တၢ်လီၢ်တၢ်ကျဲလၢအမုာ်အခုၣ်လၢယဂီၢ်န့ၣ်အိၣ်လီၤ. အဃိန့ၣ်ယကလဲၤဒၣ်ဝဲနီၤ. ဘၣ်ဆၣ်သနာ်က့နီၤ ယကဟဲက့ၤဟးအိၣ်ကိးနၤဆံးယံာ်ဆံးမီၢ်ဒ်လဲၣ်ဒုးတသ့ၣ်ညါဘၣ်. ဒီးယကဟဲက့ၤဟးအိၣ်ကိးနၤဒ်နီၤ. အပၢ်တဲအီၤ ဖိခွါဧၢ, တဘၣ်မၤသးကါန့ၣ်တဂ့ၤ ပၢ်တဲ. ပၢ်တၢ်လိၣ်တၢ်လဲၤလၢပၢ်အဂီၢ်န့ၣ်အိၣ်ဒံးနီၤ, အဃိန့ၣ်ဒုး ဝံသးစူၤလီၤ. တချုးလၢနဟးဒံးဘၣ်န့ၣ် ပၢ်လီၤကီဝဲဒၣ်ပၢ်စ့တလီၢ်က့နီၤ. ပၢ်လီၤကီဘၣ်သးလၢပၢ်စ့တလီၢ်, ဒီးပၢ်ပနၢ်မ့ၢ်အိၣ်ကီးကွၢ်ဃုဒုနွံဒုနီၤ. အဃိန့ၣ်ဒုးဒီး နမ့ၢ်ဟးဒၣ်ပၢ်န့ၣ် ဟးဒၣ်သ့လီၤ. ဒီးစးထီၣ်ညီဖဲန့ၣ်ဘျီန့ၣ် တဲဝဲဒၣ် မဲာ်က့န့ၣ်နီၤ, ပှၢ်အဝဲဒၣ်န့ၣ်ဒုး လဲၤဃ့ဝဲဒၣ်တၢ်သကွံၢ်ကညး တၢ်သူၣ်ကညီၤသးကညီၤလၢ တဲဝဲဒၣ် သဝီလၢ မ့ၢ်ဘၣ်တဲလၢပှၤလၢအမဲာ်သၣ်ချံအိၣ်တတိၢ်အသဝီတဂၤန့ၣ်နီၤ, ဖုသးပှၢ်တဂၤန့ၣ် မဲာ်က့န့ၣ် လဲၤဃ့ဝဲဒၣ်တၢ်သးကညီၤလၢအအိၣ်ဘျီန့ၣ် မ့မ့ၢ်လၢဖုသးပှၢ်တဂၤန့ၣ်န့ၣ်နီၤ, ဖုသးပှၢ်တဂၤဃီ လၢအမဲာ်သၣ်ချံအိၣ်တတိၢ်တဂၤန့ၣ်နီၤ, အဝဲန့ၣ်ဒုး စံးဆၢဝဲဒၣ်မဲာ်က့တဘျီဃီလီၤ. တဲဝဲဒၣ် လံၤခွါဧၢနီၤ, ခိးဒီးဆူမဲာ်ညါတနံၣ်ခံနံၣ်န့ၣ်နီၤ, လၢနဂီၢ်န့ၣ်နီၤ, နပၢ်အဂီၢ်န့ၣ်နီၤ, ပနၢ်န့ၣ် မ့ၢ်လီၤကီနွံဒုန့ၣ်နီၤ, ယကဟ့ၣ်အဒု 70 နီၤ, မ့ၢ်လီၤကီစ့တလီၢ်န့ၣ် ယကဟ့ၣ်အီၤဝဲဒၣ်စ့န့ၣ် အလီၢ် 10 နီၤ. ဖဲဘျီန့ၣ် ဆၢကတီၢ်ခဲအံၤန့ၣ် ဃုန့ၢ်ပနၢ်အဖါတဒုဒီးအမိၢ်တဒုလၢ နပၢ်အဂီၢ်န့ၣ်တက့ၢ်နီၤ. ဖဲဘျီန့ၣ် မဲာ်က့တဘျီန့ၣ်ဒုးနီၤ ဒ်သိးလဲၤဃ့တၢ်သကွံၢ်ကညးလၢ ဖုသးပှၢ်လၢမဲာ်သၣ်ချံအိၣ်တတိၢ်တဂၤန့ၣ်အိၣ်ဘျီန့ၣ်နီၤ. ဖဲန့ၣ်ဝံၤလီၤဒုး မဲာ်က့ဒုးန့ၣ် တဘျီန့ၣ်နီၤ လဲၤဃ့လိၣ်ဃ့ဖျ့းန့ၢ်ဝဲဒၣ်ပှၤပနၢ်အမိၢ်တဒု အပနၢ်အဖါတဒု ဃ့ဝဲဒီးတဲဝဲဒၣ် သဝီပူၤန့ၣ် ပှၤအိၣ်ဒီးအသူၣ်ဂ့ၤသးဝါအိၣ်တဂၤက့နီၤ အပနၢ်အါယံၤနၤန့ၣ်ဂၤဒုး တဲဝဲဒၣ်အၢ ဒီးဖိဒိၣ်ခွါမဲာ်က့ဧၢ ဒီးတလိၣ်ဘၣ်နၤ ပနၢ်တဒုဒီးအမိၢ်တဒုအဖါတဒုလီၤ ဟ့ၣ်နၤကဲဝဲသု တဘၣ်နီတမံၤဘၣ်နၤ. စးထီၣ်ညီဖဲလၢနလဲၤမၤမုာ်မၤခုၣ်က့ၤပှၢ်န့ၣ်ဒီး ဖဲန့ၣ်ဒီးမ့ၢ်ဘၣ်တဲနလီၤမၢ်ညီတပျၢ်န့ၣ်န့ၣ်ဒီး တၢ်မုာ်တၢ်ခုၣ်အိၣ်ထီၣ်က့ၤနီၤ နတကးဒံးဘၣ်နကွၢ်ဝဲလၢယဒၢးလီၢ်ခံတၢ်ကပီၤတၢ်ကပၤန့ၣ်နီၤ. ဆီသ့ၣ်တဖၣ်န့ၣ်နီၤ အ့ ဒီဒူၣ်ဒီထၢ ယကျီယပနၢ်သ့ၣ်တဖၣ်န့ၣ် နလၢယမၤက့ၤတနၢၤလၢၤဘၣ်ဟီ, အဃိန့ၣ်န့ၣ် ဘုၣ်ဟီ ဟံးဟီ ဟံးခီလီၤနၤလီၤ, မ့ၢ်တဲလဲၣ်သ့ၣ် နမ့ၢ်အဲၣ်ဒိးလီၢ်ကီန့ၣ် နဟံးန့ၢ်ခဲလၢာ်လီၤ. ဖဲန့ၣ်ဘျီန့ၣ် မဲာ်စ့န့ၣ်နီၤ တဲဝဲဒၣ်မုၢ်ဂၤဒီးဖါတံၢ်ခံဂၤန့ၣ် တဲဝဲဒၣ်တၢ်ဘျုးလီၤ. ယတဟံးတၢ်ဂုၤတၢ်ဂၤအါအါဘၣ်, ယကဟံးလီၤနပနၢ်မိၢ်တဒုဒီးနပနၢ်ဖါတဒုလီၤ. ဖဲလီၤန့ၣ် မဲာ်စ့န့ၣ် ဟဲက့ၤလၢအပၢ်အိၣ်န့ၣ် တဲဝဲဒၣ်ပၢ်ဧၢ, ကွၢ်နပနၢ်ခံဒုမ့ၢ်ဂ့ၤအီၤ တဲဝဲ. ဒီးတဲဝဲဒၣ်ပနၢ်ခံဒုန့ၣ် လီၤတိၢ်လီၤဆီနီၤ. တုၤမ့ၢ်လၢမဲာ်စ့အပၢ်ဟံးထီၣ်ဝဲတယံာ်တမီၢ်န့ၣ်နီၤ အဖိအိၣ်တဒုခံဒုသၢဒု, ဖိအိၣ်တဒုခံဒုသၢဒု တနံၣ်တီၢ်ပူၤန့ၣ် အဖိအိၣ်ယဲၢ်ဘျီဃုဘျီန့ၣ် အ့ အ့နီၤ, တၢ်လီၤလိၢ်တၢ်လီၤလးတၢ်မၤအသးတခါန့ၣ် လီၤတိၢ်လီၤဆီ တဲဝဲဒၣ်. ဒီးဖဲန့ၣ်ဘျီန့ၣ် တဲဝဲဒၣ်မဲာ်စ့အပၢ်န့ၣ်နီၤ, တုၤမ့ၢ်လၢအဘုၣ်ဝဲဒၣ်ပနၢ်ခံဒုန့ၣ် ပှဲၤဒီး 3 နံၣ်ဝံၤဘျီန့ၣ် အ့ အ့နီၤ, ပနၢ်လၢအဂုၤအဂၤဒၣ်န့ၣ် ပှၤလူၤဘၣ်ဃးလၢမဲာ်စ့အပၢ်တၢ်န့ၣ် အပနၢ်တချုးလၢၤဘၣ်နီၤ. ဒီးဖဲလီၤန့ၣ် မဲာ်စ့န့ၣ်နီၤ, အဝဲဒၣ်န့ၣ် တိထီၣ်ဝဲဒၣ်စ့တလီၢ်န့ၣ်, တိထီၣ်စ့တလီၢ်ဒီးဒီဖိပၢ်ခံဂၤန့ၣ် တိထီၣ်ထံဃီန့ၣ် တလါတီၢ်ပူၤန့ၣ် တိထီၣ်စ့တလီၢ်ဖးလဲၢ်တကးဒံးဘၣ်န့ၣ် ပှၤတယံာ်တမီၢ်န့ၣ်နီၤ စ့န့ၣ်နီၤ လီၤဂာ်ညီလၢပှၤတိထီၣ်န့ၢ်ဝဲဒၣ်မဲာ်စ့အပၢ်န့ၣ်နီၤ တလီၢ်တလီၢ်အိၣ်ညါအလီၢ် 10 န့ၣ် တဲဝဲဒၣ်. စ့လဲၤလဲၤ စ့ပျီဖးလဲၢ်လဲၤလဲၤ, ခိးဘိသ့ၣ်တဖၣ်န့ၣ်နီၤ ပှၤဖျးန့ၢ်ဝဲဂ့ၤဂ့ၤဝါဝါနီၤ. တဘျီန့ၣ်ဒုန့ၣ် မဲာ်စ့အပၢ်န့ၣ်နီၤ ပနၢ်လၢဖးညါန့ၣ်နီၤ အိၣ်ညါဒု 70 ပှဲၤပှဲၤန့ၣ် တဲဝဲဒၣ်. ဒီးဒ်ဆံးဖိဆံးပြံဒ်ပြီဒီးနကိးကွၢ်မးတၢ်နီၢ်ကီၢ်မၤသးလီၤ တဘျီန့ၣ်. ပှၤတဘျီန့ၣ်ဒု ဖဲသဝီတဖျၢၣ်အပူၤန့ၣ် တဲဝဲဒၣ် ပှၤဖါတံၢ်အိၣ်တဂၤယဲနၤ, ဖါတံၢ်တဂၤန့ၣ်ဒု ပှၤနၤနၤ ကွၢ်ဒၣ်မဲာ်စ့ဒီဖိပၢ်ခံဂၤန့ၣ် တမုာ်နီတစဲးလၢၤဘၣ်တဘျီန့ၣ်ဒု အဲၣ်ဒိးလီၢ်ကီဘၣ်န့ၢ်ညီသးလၢအတၢ်မိၣ်န့ၢ်သးလီ ဘၣ်ဃးလၢမဲာ်စ့အတၢ်သ့တၢ်ဘၣ်တခါန့ၣ်န့ၣ် တဲဝဲဒၣ်. ဘၣ်တနံၤန့ၣ် ဟဲဆူမဲာ်စ့အိၣ်ဘျီန့ၣ် တဲဝဲဒၣ်ဖိဒိၣ်ခွါဧၢ, ပှၤ ဘၣ်ဃးလၢနတၢ်သ့တၢ်ဘၣ်, နတၢ်သ့တၢ်ဘၣ်တခါဒု တဲယဖါတံၢ်ယဲ ဖါတံၢ်ကလဲၤမၤန့ၢ်ညီတစဲးနၤ. မဲာ်စ့တဲအီၤ ဖါတံၢ်ဧၢ, နလဲၤမၤန့ၢ်ဒံးအဂၤဒု ယတဲနၤတဘၣ်ဘၣ်. ဘၣ်ဆၣ်သနာ်က့ နအဲၣ်ဒိးလီၢ်ကီဘၣ်သးလၢ နလီၢ်ကီတၢ်ကါန့ၣ်ဒု ဒီးနမ့ၢ်အိၣ်ကါဒု နန့ၢ်ဘၣ်လီၤမးနီၤ. တၢ်လၢအအါအဂီၢ်ဒု တဘၣ်လီၢ်ကီအါအါတဂ့ၤ, ခဲကတဂ့ၤလၢနဂီၢ်ဘၣ်နီၤ. ပှၤဖါတံၢ်တဂၤန့ၣ်တဲဝဲဒၣ်နၤ, အလၢဖိဒိၣ်ခွါလီၢ်ကီနၤ, လီၢ်ကီနၤ, ဖိဒိၣ်ခွါလီၢ်ကီတၢ်ဒ်သ့ၣ်တဖၣ်ဒု လီၢ်ကီဖါတံၢ်ဒီးထံၣ်ဘၣ်သးဖါတံၢ်လီၢ်ကီညီနၤ. ဘၣ်တဲဖဲန့ၣ်ဒီး မဲာ်စ့န့ၣ်မ့ၢ်ပှၤသူၣ်ဂ့ၤသးဝါန့ၣ်, တဲဘၣ်ဒၣ်ဖါတံၢ်တဂၤန့ၣ်, တဲဘၣ်ဖါတံၢ်တဂၤန့ၣ်ဝံၤဘျီန့ၣ်နီၤ ဖါတံၢ်တဂၤန့ၣ်ဒု ပှၤနၤ တဲလီၤသးလၢသဝီတဖျၢၣ်အပူၤန့ၣ်, ခီဖျိလၢယဃိလီၤ, ခီဖျိလၢယဃိလီၤ, ခီဖျိလၢယဃိဃိန့ၣ်နီၤ, သုကဲဒိၣ်ကဲထီထီၣ် သုအိၣ်ဒီးကျီၢ်သုအိၣ်ဒီးပနၢ်လီၤ မ့ၢ်တနာ်ဘၣ်န့ၣ် ခိးကွၢ်နီၤ. ခဲမုၢ်ဆ့ၣ်ကီၢ်န့ၣ် ယကလဲၤဃ့ယသု ဘၣ်ဃးလၢသုတၢ်မိၣ်န့ၢ်သးလီမတၤလဲၣ် တဲယၤကိးဂၤကိးဂၤ, တမ့ၢ်မဲာ်စ့တၢ်ကူၣ်ဘၣ်ကူၣ်သ့မဲာ်စ့ဘၣ်, ယၤလီၤ ယၤလီၤတဲဝဲ. တုၤမ့ၢ်လၢဖါတံၢ်တဂၤန့ၣ် တဲဒၣ်ကဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤနၤ ဒီးမ့ၢ်လီၤတံၢ်လီၤဆဲး မ့မ့ၢ်နၤဟီဒုန့ၣ်နီၤ, အလၢ ပလီၢ်ကီညီကဆီအဒု 20 နၤ လၢတနီၤနီၤဒု လီၢ်ကီညီကဆီအဒု 20 ပနၢ်ဒု 1000 2000 ပှၤအါဒံအါဂၤန့ၣ်နီၤ လီၢ်ကီတၢ်အါမံၤအါမံၤနၤ. ဘျီန့ၣ် လၢအကတၢၢ်န့ၣ် မဲာ်စ့န့ၣ် အဝဲလဲၤထီၣ်န့ၣ် မဲာ်စ့တဲဝဲဒၣ် မဲာ်စ့တဲအီၤဒ်အံၤလီၤ. ဖါတံၢ်ဧၢ, တၢ်လၢနတၢ်မိၣ်န့ၢ်သးလီန့ၣ် နကဘၣ်ဃ့ဒံးအကြၢးကၢကီၢ်ဒီးနၤက့ၤနီၤ. ဘၣ်ဆၣ် ကတဲနၤဒ်အံၤလီၤ, တၢ်ဂုၤတၢ်ဂၤဒုးတဲနၤတဘၣ်ဘၣ်နီၤ. ဘၣ်ဃးလၢယတဲနၤ တၢ်လီၢ်တၢ်ကျဲလၢနကလဲၤန့ၣ်နီၤ, မၤဖဲအဂ့ၤ မၤဖဲအကြၢးနီၤ, ဃ့ဖဲအသ့ ဃ့ဖဲအဘၣ်ဒံးအကြၢးကၢကီၢ်ဒီးနၤန့ၣ် နကန့ၢ်ဘၣ်လီၤ. ဘၣ်ဆၣ် မ့ၢ်ပိၢ်တလၢန့ၢ်အလီၢ်ဒုန့ၣ်နီၤ, ခဲကဒုးတၢ်ကအီၣ်နၤလီၤ. တယံာ်တမီၢ်န့ၣ် ဖါတံၢ်တဂၤန့ၣ်ဒုန့ၣ် ကူၣ်ထီၣ်တၢ်ကူၣ်အၢကူၣ်သီ ကူၣ်ထီၣ်ညါတၢ်အၢတၢ်သီလၢ ကဟဲမၤသံဝဲဒၣ်မဲာ်စ့ဒီးအပၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် တၢ်လၢမဲာ်စ့န့ၣ် နကကူၣ်သံအီၤကလီကလီန့ၣ် တဘၢဘၣ် တန့ၢ်ဘၣ် တဲဝဲ ဘၣ်မနုၤဃိလဲၣ်န့ၣ်နီၤ. အဝဲဒၣ်န့ၣ် တၢ်ဒ်သိးတၢ်ထံတၢ်တီအကစူၤကစၢ် ကီၢ်ကစူၤကီၢ်ကစၢ်န့ၣ်နီၤ, အဝဲမၤနၢၤဝဲဒၣ်ကီၢ်ကစူၤကီၢ်ကစၢ်ဘျီန့ၣ် ကီၢ်ကစူၤကီၢ်ကစၢ် ထံကစၢ်ကီၢ်ကစၢ်နာ်က့ ဒီသဒၢက့ၤအီၤဒီး ကွၢ်ဟုၣ်ကွၢ်စုၣ်အီၤန့ၣ်လီၤ. ဒီးမၤပူၤမၤဖျဲးအီၤလီၤ. ဖါတံၢ်တဂၤန့ၣ် ဘၣ်တဟါန့ၣ် ဟဲဝဲဒၣ်ဆူ တဲဝဲဒၣ်မဲာ်စ့အပၢ်အိၣ်ဒီးအအိၣ်န့ၣ် ဟဲကၠီၣ်ဒီးဃဲၤဘၣ်ကူၤတဘ့ၣ်လၢကဟဲကျီသံဝဲဒၣ်မဲာ်စ့ဒီးအပၢ်အဂီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲဟဲဝဲဒၣ်လၢကျဲဆၢကတီၢ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဘီၣ်သိၣ်ဖးဒိၣ်တဒုန့ၣ်ဒု ပှၤ ဟဲစံၣ်လီၤလၢသဝီပူၤန့ၣ်, ဟဲစံၣ်လီၤလၢသဝီဘျီန့ၣ် ဟဲကညီၤထီၣ်ဘျီန့ၣ် ဟဲအ့ၣ်သံဝဲဒၣ်ဖါတံၢ်တဂၤန့ၣ်လီၤ. ဟဲအ့ၣ်သံဝဲဒၣ် တမ့ၢ်အ့ၣ်သံဝဲကလီကလးဘၣ် အီၣ်ဝဲပြးပြးပြးဘျီန့ၣ်နီၤ. မ့ၢ်တဲပှၤဒူဖိသဝီဖိန့ၣ် ထံၣ်ဝဲဒၣ်အါ ဖဲန့ၣ်ဘျီဒုန့ၣ်နီၤ မဲာ်စ့န့ၣ်တဲဝဲဒၣ်နီၤ, ဘၣ်မနုၤဃိလဲၣ် ဖါတံၢ်တဂၤ ခီဖျိလၢတၢ်သူၣ်လီသးကွံဒိၣ်တလၢနီၤ, ခီဖျိလၢတၢ်သူၣ်လီသးကွံဒိၣ်တလၢတကးဒံးဘၣ်န့ၣ် အသူၣ်တတီသးတတီဒီးယၤဘၣ်အဃိန့ၣ် လၢကဟဲမၤသံယၤအဃိန့ၣ် ဘီၣ်သိၣ်ဟဲအီၣ်ကွံာ်အီၤလီၤ. အဃိန့ၣ် သးအဲၣ်ဒိးလၢဒူဖိသဝီဖိန့ၣ် ကမ့ၢ်ပှၤသ့ၣ်တဖၣ်လၢကတီဒီးဒူဖိသဝီဖိ တီဒီးတံၤဖိသကိးဖိ တီဒီးဖိဒီးမိၢ် တီဒီးဖိဒီးပၢ် တီဒီးပုၢ်ဒီးဝဲၢ် အဲၣ်ပုၢ်အဲၣ်ဝဲၢ်မၤစၢၤလိာ်သး ဖဲအသံမၤစၢၤလိာ်သးနီၤ. တုၤမ့ၢ်လၢမဲာ်စ့တဲဒၣ်ယၤန့ၣ်ဝံၤဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုနီၤ ဆိလီၤခိၣ်တဲသကိး ကျၢၢ်ကျါလီၤခိၣ်ပှီၤပှီၤနီၤ. ဒီးဖဲန့ၣ်န့ၣ် တၢ်တဲဒၣ်လၢဖါတံၢ်တဂၤန့ၣ်အမါန့ၣ် လၢအကဟဲမၤသံဝဲဒၣ်မဲာ်စ့တဂၤန့ၣ်နီၤ ဖါတံၢ်အမါတဂၤန့ၣ်ဒုန့ၣ်နီၤ ပှၢ်ဝဲန့ၣ်ဖုလီၤလၢပှၢ်ပူၤသွါလီၤတဘျီန့ၣ် ဖုလီၤလၢပှၢ်ပူၤသွါလီၤ လဲၤဝဲဒၣ်လၢမဲာ်စ့အမါတဲလၢ အဃုာ်အသံၣ်ကျါအသံၣ်ပူၤတၢ်လီၢ်န့ၣ် လဲၤဃ့တၢ်သးကညီၤလၢ ဖုသးပှၢ်မဲာ်ချံ အဝဲ မဲာ်သၣ်ချံအိၣ်တတိၢ်တဂၤန့ၣ်အိၣ်န့ၣ် လဲၤဃ့တၢ်သးကညီၤ လဲၤကိးဝဲဒၣ် ပှၤမဲာ်ချံတတိၢ်တဝဲ လဲၤကိးညါမၢယုၢ် ပှၤမဲာ်သၣ်ချံတတိၢ်ဖဲလဲၣ်, ယလိၣ်ဘၣ်စ့အကလီၢ်တကယၤတဲဝဲ, ယလိၣ်ဘၣ်ကျီၢ် ယလိၣ်ဘၣ်ပနၢ် ယလိၣ်ဘၣ်ကသ့ၣ် ယလိၣ်ဘၣ်ကဆီ, ယလိၣ်ဘၣ်ဒ်သိးယကကဲဒိၣ်ကဲထီထီၣ်လီၤ. ဘၣ်ဃးလၢတၢ်တဂ့ၤတၢ်တဝါကျိၣ်ဖိစ့ဖိ နမ့ၢ်ဟ့ၣ်လီၤယၤတဘးဖိမတၤဖိဒီးယတလီၢ်ကီဘၣ်. လဲၤဆိၣ်ဒၣ်လဲၤထုဒၣ်လဲၤဃါပဒုး လဲၤဃါဝ့ၢ်ဃါဝီၤဃါကိးပသူပသ့န့ၣ်တဲဝဲဒၣ်. တကၠိဖိန့ၣ်နီၤ ထိးမံၤဖါတံၢ်သ့ၣ်တဖၣ်န့ၣ် ပၢၢ်ထီၣ်တဒုတဒုတဒု ဖှဲးတပှံၢ်ဖှဲးတဖှဲး ဖှဲးဝ့ၢ်ဖှဲးဝီၤသ့ တဲဝဲမုၢ်ဂၤတဂၤန့ၣ်နီၤ. မုၢ်ဂၤတဂၤန့ၣ်န့ၣ် အဘ့ၣ်အကုအခိၣ်အနၢ်အပှ့ၤအကဖုလီၤမုၢ်လီၤလဲၤသံကွံာ်နီၤ. လၢလီၢ်ခံဘျီန့ၣ် မဲာ်စ့န့ၣ်တဲ ပှၤဒူဖိသဝီဖိန့ၣ်တဲဝဲဒၣ်, ဒူဖိသဝီဖိဧၢ, စးထီၣ်မုၢ်တနံၤညါဒီးဆူမဲာ်ညါဒီး ဘၣ်သ့ၣ်သ့ၣ်ဒီး သုတထံၣ်ဘၣ်ယၤလၢၤဘၣ်နီၤ. စးထီၣ်မုၢ်တနံၤညါဒီးဆူမဲာ်ညါဒီး ယၤဒီးယကျဲဒီးယကစၢ်ဒီးယကလဲၤလီၤ. ဘၣ်ဆၣ်နီၤ, ယပၢ်န့ၣ် ဖဲအအိၣ်လၢ အအိၣ်မူဒံးဆၢကတီၢ်ဖဲသဝီပူၤဖဲန့ၣ်နီၤ, ဝံသးစူၤမၤစၢၤလီၤသုသးဒီးကွၢ်ဟုၣ်ကွၢ်စ့းအီၤက့ၤနီၤ, မၤစၢၤအီၤ, ဒ်သိးသုအီၣ်ဘၣ်အီဘၣ်သိးန့ၣ် ဒ်သိးယပၢ်နာ်က့နီၤ, ကအီၣ်ဘၣ်အီဘၣ်အဂီၢ်န့ၣ် မၤစၢၤလီၤသုသးနီၤ. စးထီၣ်ဖဲမဲာ်စ့တဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ, ဒူဖိသဝီဖိသ့ၣ်တဖၣ်နာ်က့န့ၣ်ပှၤနီၤ, သူၣ်ခုသးခုအိၣ်ဒီးကျီၢ်အိၣ်ဒီးပနၢ်အိၣ်ဒီးကသ့ၣ်အိၣ်ဒီးကဆီတဘျီန့ၣ်နီၤ, ပှၤမၤထီၣ်အီၣ်ထီၣ်ပှီၤပှီၤ, ဟံၣ်ဖးဒိၣ်ဃီဖးဒိၣ်လဲၤလဲၤနီၤ. ပှၤဒူသဝီလၢအဂုၤအဂၤသ့ၣ်တဖၣ်န့ၣ်ဒုး ဘၣ်ဟဲဃုအီၣ်က့ၤဘု ဟဲဃုအီၣ်က့ၤဃုလၢ တဲဝဲမဲာ်စ့အသဝီန့ၣ်လီၤ. ဖဲန့ၣ်မဲာ်စ့န့ၣ်တဲဘၣ်ပၢ်ဧၢနီၤ, တဘျီဒုး ဒ်သိးနတၢ်လိၣ်ဘၣ်အသိးန့ၣ်ဒုး ယကလဲၤဒၣ်ဆူတၢ်လီၢ်တၢ်ကျဲလၢယအိၣ်မူအလီၢ် ယကလဲၤန့ၣ်လီၤ. ဖဲန့ၣ်လီၤမဲာ်စ့န့ၣ် ကၢထီၣ်ခံလဲၤနီၤ, လဲၤကဒါလၢ တဲဝဲဒၣ်လၢသဝီတဖျၢၣ်လၢ ဖုသးပှၢ်လၢမဲာ်သၣ်ချံအိၣ်တတိၢ်သဝီတဖျၢၣ်န့ၣ်, အဝဲလဲၤတုၤဖဲန့ၣ်လီၤန့ၣ် တဲဝဲဒၣ်ဒ်လဲၣ်န့ၣ် ဖုဧၢနီၤ, ယဟဲတုၤလၢနဒူနသဝီအကပၤလံနီၤ, အဃိန့ၣ်န့ၣ် ဝံသးစူၤ, နမ့ၢ်အဲၣ်ဒိးဘၣ်သးလၢ ယကဟဲအိၣ်ဒီးနၤလၢနသဝီန့ၣ်နီၤ, ပျဲနုာ်ဘၣ်ယၤ, ဘၣ်ဆၣ် ကွၢ်လၢနတၢ်ဘၣ်နသူၣ်နသးလီၤ. ယဲဒုးယအဲၣ်ဒိးဟဲအိၣ်ဘၣ်သးလၢနသဝီနီၤ, လၢခိခိၣ်ဒီးယအိၣ်ဘျဲလံ ယအဲၣ်ဒိးဟဲဟးအိၣ်လၢနသဝီ, ယအဲၣ်ဒိးဟဲအိၣ်ဒီးနၤလီၤ. နဒူနသဝီဖိသ့ၣ်တဖၣ်န့ၣ်နီၤ, မ့ၢ်ပှၤလၢအမုာ်ခုၣ်ယမုာ်ပၢၤသ့ၣ်တဖၣ်အဃိန့ၣ် ယအဲၣ်ဒိးဟဲအိၣ်ဒီးသုလီၤ. စးထီၣ်ဘျီန့ၣ်နီၤ ဖုသးပှၢ်န့ၣ်ပၢၢ်ထီၣ်သွါနီၤ, ပၢၢ်ထီၣ်ဒီးထိးတံၢ်ဖးဒိၣ်ဒီဖှဲးဒီးလံ. ဖဲန့ၣ် မဲာ်စ့န့ၣ်နီၤ ဒိးထီၣ်ဝဲဒၣ်လၢဖုသးပှၢ်ထိးတံၢ်ဖးဒိၣ်လၢဒိၣ်ကတၢၢ်လၢမဲာ်ဖးထီဘၣ်ခံထါတဒုန့ၣ်အအိၣ်န့ၣ်, န့ၣ်ဘျီန့ၣ် ဖုသးပှၢ်တဲအီၤနီၤ, အဝဲအံၤဒုးမ့ၢ်ဒၣ်နထိးဖးဂ့ၤလီၤ, တဘျီန့ၣ် တမ့ၢ်လၢသးဝဲလၢၤဘၣ်နီၤ, ယဲဒၣ်ဒုး ဆူမဲာ်ညါန့ၣ်န့ၣ်နီၤ ယသူၣ်ပှၢ်သးပှၢ်လံအဃိန့ၣ်ဒုး လဲၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖုသးပှၢ်န့ၣ်ဒီး မဲာ်စ့န့ၣ်ဖျီလဲၤဝဲဒၣ်လၢ တဲဝဲဒၣ်ဖုသးပှၢ်သဝီလံနီၤ. သဝီတဖျၢၣ်န့ၣ် မ့ၢ်ဝဲဒၣ်သဝီတဖျၢၣ်လၢ ပှၤဟီၣ်ခိၣ်ဖိတထံၣ်ဘၣ် တဲဝဲဒၣ်, ဒီးတၢ်မ့ၢ်တဝၢ်ဖျိးနၤဘၣ်န့ၣ် နလဲၤန့ၣ်တထံၣ်ဘၣ် တဲဝဲသဝီတဖျၢၣ်န့ၣ်နီၤ. ဒီးဖဲလီၤန့ၣ် တုၤမ့ၢ်လၢမဲာ်စ့လဲၤအိၣ်ဝဲဒၣ်ဖဲသဝီတဖျၢၣ်န့ၣ်ဘျီန့ၣ်နီၤ ပှၤဒူဖိသဝီဖိ တဲဝဲဒၣ်သဝီတဖျၢၣ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ခုၣ်ယုၢ်မုာ်ပၢၤမုာ်မး တဲဝဲဒၣ်ဝဲသ့ၣ်တဖၣ်န့ၣ် အဲၣ်လီၤကွံလီၤသး ပိၢ်သကိးတဲသကိးတၢ်နီၤ. မဲာ်စ့လဲၤအိၣ်ဖဲန့ၣ်ဘျီန့ၣ် ပှၤဒုးကဲထီၣ်က့ၤလၢ မဲာ်စ့န့ၣ် ပှၤဒုးကဲထီၣ်လၢသဝီသးပှၢ် ဖုဖးဒိၣ်န့ၣ်တဲအီၤလၢ ပှၤနီၤ လံၤဖိတဂၤအံၤန့ၣ် မ့ၢ်ပှၤတဂၤလၢအဖျဲးဒီး မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢအဂ့ၤလီၤ. အဃိန့ၣ်န့ၣ်နီၤ ပဝဲသ့ၣ်တဖၣ်အံၤဒုး စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ပကပာ်လုၢ်ပာ်ပှ့ၤလိာ်သးကဒဲကဒဲနီၤ. တနံၤညါန့ၣ် ယကဟ့ၣ်လီၤက့ၤတၢ်စုလီၢ်ခီၣ်ခိၣ်မ့ၢ်ဂ့ၤ, တၢ်စိတၢ်ကမီၤလၢလံၤခွါမဲာ်က့ဒီးယၤအိၣ်န့ၣ်လီၤ. စးဖီန့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုး ဒဲစုပှီၢ်ခီၣ်ဒဲန့ၢ်ဝဲဒၣ်မဲာ်က့စုပှီၢ်ပှီၢ်နီၤ. ဖဲန့ၣ်လီၤဒီးမဲာ်က့န့ၣ်နီၤ စးထီၣ်ဖဲန့ၣ်လီၤလဲၤအိၣ်လဲၤဆိးဝဲဒၣ်ဖဲန့ၣ်လီၤ. ဒီးမ့ၢ်ဘၣ်တဲလၢဒူလၢမဲာ်က့အပၢ်အိၣ်ဒူသဝီတၢ်လီၢ်လံန့ၣ်တကပၤန့ၣ်နီၤ, စးထီၣ်မုၢ်တနံၤဖဲန့ၣ်ဘျီန့ၣ် ပှၤလဲၤပှၤဃုက့ၤမဲာ်က့ ပှၤဃုတဘၣ်လၢၤဘၣ်. ဒီးတုၤလၢမဲာ်က့အပၢ်သံနာ်က့နီၤ လီၢ်ခံန့ၣ်နီၤ မဲာ်က့န့ၣ် ပှၤတထံၣ်ဘၣ်အီၤလၢၤနီတဘျီလၢၤဘၣ်နီၤ. ဒီးတၢ်တဲတယုၢ်ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီ ဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်နီၤ. တၢ်လၢပျၢၤဒုးတလီၤဘၣ်လီၢ်ဘၣ်စးဒံးဘၣ်နီၤ. ခိးကွၢ်ဘၣ်လၢ နံၣ်ထီၣ်သီလါထီၣ်သီ လီၢ်အိၣ်လီၢ်ဆိးလီၢ်ကျဲမုၢ်ဘၣ်လီၢ်ဘၣ်စးဘျီန့ၣ်နီၤ. ဖဲန့ၣ်ဒုးတၢ်မ့ၢ်ဘၣ်ကစၢ်ယွၤအသးဒုးန့ၣ် သုကနၢ်ဟူဘၣ်တၢ်လၢပျၢၤအါ, ဒီးတၢ်လၢပျၢၤဒုးကလီၤမၢ်မၢ်လီၤ ဒီပုၢ်ဝဲၢ်တဘျီညါန့ၣ်နီၤ. ခဲခဲဒုးယကပျဲလီၤတၢ်လၢပျၢၤတယုၢ်တယုၢ်နီၤ ခီဖျိလၢလီၢ်အိၣ်လီၢ်ဆိးဒုးတဘၣ်လီၢ်ဘၣ်စးဒံးဘၣ်န့ၣ်လီၤ. အဃိန့ၣ်ဒုးတၢ်ဘျုးတၢ်ဖှိၣ်ကိးဒ်နီၢ်ဒဲး, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲကၠီန့ၢ်သုလၢတၢ်သူၣ်ဖှံသးညီတၢ်အီၣ်ကုၢ်အီၣ်ပှဲၤကိးဒ်နီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.